ဟါဒုး ဖုပူၤမ့ၢ်လၢခဲတဲဘၣ်ကၠီၤထူကနၣ်လီၤ. ဖိသ့ၣ်လံၤသ့ၣ်အကိၢ်သၢ, သၢဆၢနၤဧၢ, ထံၣ်ညါတုၤလၢသၢဆၢလံ, ကၠီၤထူကနၣ်န့ၣ် ဖုပူၤမ့ၢ်လၢခဲတဲလီၤက့ၤဝဲလီၤ. ထါညါခဲအံၤဖိသ့ၣ်လံၤသ့ၣ် ဒိကနၣ်ကိးဒံကိးဂၤဒဲး အိၣ်လၢအယံၤ အိၣ်လၢအယီၤ အိၣ်လၢအဘူး အိၣ်လၢအတံၢ် ပူၤဖျဲးဆူၣ် ပူၤဖျဲးဆါ ပူၤဖျဲးဒုၣ် ပူၤဖျဲးဒါ, နၤတဲဒၣ် ဖုပူၤမ့ၢ်လၢခဲတဲလီၤဒီးကၠီၤထူကနၣ်လီၤ. တဟါညါအံၤဒုး ထါညါဒုး ကၠီၤထူကနၣ်န့ၣ်ဒ်လဲၣ်, တထံၣ်ဃီန့ၣ်ဒုး လၢအဟံၣ်ခီၣ်ထံးထီၣ်ဝဲန့ၣ် သူၣ်ထီၣ်ဝဲဒီးလံာ်ဖိလဲၢ်ဖိအလီၢ်သ့ၣ်မတၤ ပှၤတ့န့ၢ်အီၤန့ၣ်တပှၢ် ဖးလဲၢ်ဖးထီနၤသ့ၣ်န့ၣ်ဒုး ပှၤတထံၣ်ဒုး ပှၤနၢ်ဟူဝဲလၢဒုး ပှၤတထံၣ်န့ၣ်ဒုး လၢဖိၣ်ဃဲဖိခွါကၠီၤထူကနၣ်န့ၣ်ဒုး လဲၤန့ၢ်တၢ်ကူၣ်ဘၣ်ကူၣ်သ့လၢဖုအံၤသံအိၣ်ဒုး လၢပှဲၤလီၤနၤထံၣ်န့ၣ်ဒုး, မ့ၢ်လၢပှဲၤဒုး ထံၣ်န့ၣ်ဒုး ပှၤတဲဒၣ်မၤလိမၤထီၣ်ဝဲဒၣ်ဒီး တၢ်သ့လံာ်သ့လဲၢ်အကၠိကီၢ်က့ၤ, နပှၤတဲပှၤနၢ်ဟူတထံၣ်န့ၣ်ဒုး ပှၤဟဲဝဲန့ၣ်ဒုး ပှၤဟဲဆှၢဝဲဒၣ်အဖိန့ၣ် နၤဟဲဆှၢ ယၤဟဲဆှၢ ပှၤတ့ထီၣ်ဝဲဒၣ်တဘျီဖးဒိၣ်ဘျီဒုး ပှၤဖိသၣ်ပှဲၤအပူၤနၤဧၢ, တထံၣ်န့ၣ်ဝဲသိၣ်လိတၢ်လံ, တထံၣ်န့ၣ်ဒုး ဒ်သိးလၢကၠီၤထူကနၣ်န့ၣ် သိၣ်လိတၢ်ဘျီဒုး ပှၤဒ်သိးလၢပာ်စီၤပၤဖိမုၣ်တဒါတဂၤန့ၣ်ဒုး စီၤပၤဖိမုၣ်တဒါတဂၤဒုးဟဲက့ၤ နၤဒ်န့ၣ်ဒုး ခဲမၤလိဘၣ်ဝဲဒၣ် အဝဲဒၣ် နီၢ်ပစီၤခံတဂၤဒုးကဟဲက့ၤ နၤထံၣ်န့ၣ်ဒုး ပှၤထံၣ်န့ၣ်ဟဲလံက့ၤ ခဲမၤလိဘၣ်သးတၢ်ကူၣ်ဘၣ်ကူၣ်သ့ နီၢ်ပစီၤခံန့ၣ်ဒုး ဟဲလံ ထံၣ်န့ၣ်ဒုး ဟဲထိလီၤဝဲအမံၤအသၣ် ပှၤဒ်သိးလၢကၠီၤထူကနၣ်အီၤတရၣ်နၤဧၢ, တထံၣ်န့ၣ်ဒုး မၤလိဝဲဒၣ်အဖိဒံဖိသၣ်န့ၣ် နၤထံၣ်န့ၣ်ဒုး ပာ်စီၤပၤဒံစီၤပၤဖိ အဖိခွါအိၣ်က့ၤ အဖိမုၣ်အိၣ်က့ၤ အိၣ်လၢအယံၤအိၣ်က့ၤ အိၣ်လၢအယိာ်အိၣ်က့ၤနၤ တဲယၤဒၣ်ဒုး ဒ်သိးလၢစီၤပၤဝဲတပၤန့ၣ် ပှၤအိၣ်ဟံၣ်ယံၤက့ၤနၤ အဖိမုၣ်တဂၤန့ၣ် မံၤဝဲလၢနီၢ်ပစီၤဆှံ တဲဒၣ် နီၢ်ပစီၤဆှံန့ၣ်ဒုး ပှၤဘၣ်သးသ့လံာ် ဘၣ်သးသ့လဲၢ်က့ၤ ထံၣ်န့ၣ်ဒုး ဘၣ်သးသ့လံာ် ဘၣ်သးသ့လဲၢ်န့ၣ် ပှၤသးဝဲဒၣ်ဒုးသးကလဲၤအိၣ်လၢ အဝဲဒၣ်သရၣ်တဂၤန့ၣ်အဟံၣ်နၤ, သရၣ်ကၠီၤထူကနၣ်အဟံၣ်န့ၣ် သးကမၤစၢၤအမိၢ်အပၢ်တၢ်န့ၣ်ဒုး တဲဝဲဒၣ်သးကသ့ဒၣ်ဝဲဒၣ်လံာ်ဖိလဲၢ်ဖိက့ၤ သး တန့ၣ်ဒုး ပှၤအိၣ်လၢကၠိလၢကီၢ် ပှၤအိၣ်လၢဘျီၣ်ဖးဒိၣ်တၢ်လီၢ်အိၣ်ဘှံးအိၣ်သါဘၣ်န့ၣ် ပှၤမံတီၢ်တ့ၢ်ဝဲဒီးခါန့ၣ် တဲပယီၤဒၣ်န့ၣ်ဒုး ပှၤတ့ထီၣ်ဝဲထံၣ်န့ၣ်ဒုး ဖးဒိၣ်ဖးထီ မၤလံ တၢ်တူၢ်လိာ်ဘျီဒုး ဝဲသိၣ်လိလံာ်န့ၣ်ဒုး သ့ၣ်ညါဘၣ် တထံၣ်န့ၣ်ဒ်သိးလၢနီၢ်ပစီၤဆှံန့ၣ်ဒုး လဲၤအိၣ်လၢအဟံၣ်န့ၣ်နၤ သိၣ်လိဝဲဒၣ်မုၢ်ဂၤဖးလံာ်မၢဝဲဒၣ်တၢ်နီၢ် မုၣ်ကနီၤလံဒီးဒ်သိးသိးဒီး ပှၤမၤလိလံာ်ဘၣ်ယဲနၤ ကစၢ်ကၠိဆါဝဲလဲၤလူၤ မုၢ်ဆါခီသ့ၣ်မတၤခွဲးန့ၢ်ဝဲဒၣ် ဘၣ်လၢကၠိအိၣ်ဘှံးအိၣ်သါန့ၣ် နီၢ်ပစီၤဆှံန့ၣ်ကွဲး အဝဲဒၣ်ခွဲးန့ၢ်ဝဲဒၣ် ကၠီၤထူကနၣ်မိၢ်ဟံၣ်မိၢ်ဃီကတဲာ်ကတီၤဝဲဒၣ်ဒုး ပှၤသ့ၣ်ညါဘၣ်န့ၣ် ဝဲပျီဒုး ကျါနၤထံၣ်န့ၣ်ဒုး ပှၤဒ်သိးလၢကၠီၤထူကနၣ်မိၢ်နီၢ်တဒါန့ၣ် စီၤပၤဖိမုၣ်နီၢ်တဒါန့ၣ်ဒုး ပှၤကွၢ်လီၤဒုး ပှၤဖိသၣ်ဝဲဒုး ပှၤ တၢ်ကတဲာ်ကတီၤဒုးဂ့ၤမး ပာ်လီၤဒၣ်တဘံၣ်တဘံၣ်လၢအလီၢ်လီခီလီခီလၢလီၤအီၣ်မ့ၤအီထံန့ၣ် ခွဲးလီၤန့ၢ်ဝဲဝံၤမး တုၤဝဲကစၢ်အီၣ်ဝံၤဘျီ ပာ်ဒိၣ်ပာ်ထီဝဲဒီး ယံာ်ဘျီဒ်သိးလၢ အဝဲဒၣ်ကၠီၤထူကနၣ်မိၢ်န့ၣ် တဲအီၤ ဖိဒိၣ်မုၣ်ဧၢ တဲဝဲဒၣ် ဒီးနအိၣ်လၢနဟံၣ်လၢနဃီဒီး မ့ၢ်နတၢ်ဒုးအမံၤဝဲယလဲၣ် နတၢ်နဘၣ်ကတဲာ်ကတီၤမၤဟံၣ်ဃီအါ တဲဝဲဒၣ်သးအိၣ်လၢသးခူသးဝ့ၢ် သးမ့ၢ်စီၤပၤအဖိမုၣ်တဒါလီၤ တဲဝဲဒၣ်သးဘၣ်သးသ့လံာ်သ့လဲၢ် ခီမ့ၢ်လၢသးဘၣ်သးသ့လံာ်သ့လဲၢ်န့ၣ် တဲဝဲဒၣ်သးဃုကၠိဆါလီၤ တဲဝဲဒၣ်အ့ နတဲဝဲဒၣ် မ့ၢ်တထံၣ်န့ၣ်ဒုး ပှၤဒ်သိးလၢ ကၠီၤထူကနၣ်ဒုး မုၢ်ဟါဒုး အတၢ်သိၣ်လိတၢ်နဲၣ်လိအီၤ နထံၣ်န့ၣ်ဒုး ပှၤထံၣ်န့ၣ်ဒုး တနံၣ်ဘၣ်တနံၣ် သိၣ်လိတၢ်ဒုးသ့ထီၣ်လံနထံၣ်န့ၣ် ပှၤဘၣ်စီၤပၤဖိမုၣ်ဂၤဒုး သ့ထီၣ်လံမုၢ်မုၢ်နီၢ်နီၢ်ယၤနဘၣ်ဃးတၢ် သ့ သ့လံၤသ့လဲၢ်ဒုး ပှၤအဝဲသံထီၣ်လံၤဘျီဒုး အဝဲသူၣ်ခုသးခု နပှၤဝဲပှၤအိၣ်တနီၤနီၤအိၣ်ကၠိဖျိ ပှၤတထံၣ်န့ၣ်ဒုး အပတီၢ်အိၣ်ထီၣ်လံ နထံၣ်န့ၣ်ဒုး ပှၤညီနုာ်လီၤလၢညါဒုး သိၣ်လိစၢၤကဒါက့ၤ ကၠီၤထူကနၣ်ဒၣ်န့ၣ်သ့ ညီအိၣ်တနီၤထီၣ်လံ နတၢ်အနံၣ်အလါအါထီၣ်ဒီး ပကတဲပယါန့ၣ် ပှၤတထံၣ်န့ၣ်ဒုး ကၠီၤထူကနၣ်န့ၣ် အိၣ်ဘှံးဘၣ်လံ တထံၣ်န့ၣ်န့ၣ် ပတဲဒီးဒ်သိးလၢ ပှၤစီၤပၤအဖိမုၣ်တဒါဒီးလၢ အလဲၤမၤတၢ်ဒီး ဒီးတကးက့ၤကၠီၤတဂၤန့ၣ် နထံၣ်န့ၣ်ဒုး အပျဲၢ်အဘီၣ်ဒုးသ့ၣ်ညါဘၣ် ကသိၣ်လိဝဲဒၣ်လၢက့ၤတုၤတထံၣ်န့ၣ်ဒုး ပှၤဘၣ်ဃးလၢတၢ်ကူဘၣ်ကူသ့န့ၣ်ဒီးဖံ ဒိၣ်တဂၤန့ၣ်အလံၤန့ၣ်ဒုး ပှၤမၤလိဝဲဒၣ်အပျဲၢ်အဘီၣ် လၢခးချံခးပျၢ်ခးကျိခးဝါနၤ ပှၤစီၤပၤဖိမုၣ်တဂၤန့ၣ် တဘီတလီၢ်ဘၣ်နၤဒုး တဟံးထီၣ်သးလၢပိာ်ခွါဒုး ပှၤဒ်သိးဒုး ပှၤဒ်သိးလၢဒိးတကးက့ၤကၠီၤန့ၣ်နၤ ဖုဖးဒိၣ်က့ၤကၠီၤဒုး ပှၤတထံၣ်န့ၣ်ဒုး ဝဲမၤလိတၢ်ဒုး ပှၤအိၣ်ဖဲအခီၣ်ကဝီၤစီၤပၤတခွ့ကီၢ် ပှၤမၤဘူးတဘူၣ်နီၤ တနံၤတခီန့ၣ်ဘၣ်လၢ ပလူသဲးဟးလီၤယ့ၤနၤ ပလူဒိးတကးသဲး ပှၤဟးလီၤဃုအီၣ်ဆူၣ်ဟးလီၤ ဃုအီၣ်ဆၣ်တၢ်ဟဲဘၣ်လၢအခူအဝ့ၢ်နၤဒ်န့ၣ် ဟဲဘၣ်လၢအခူအဝ့ၢ်တထံၣ်န့ၣ်ဒုး ပှၤမ့ၢ်တထံၣ်န့ၣ် ဟဲလၢခူဝ့ၢ် မ့ၢ်တၢ်ဟဲအီၣ်တထံၣ်န့ၣ်ဒုး အပျဲၢ်ချိၣ်ညီတပူၤယဲနၤ စီၤပၤဖိမုၣ်တနီၣ်တဒါ ပှၤတထံၣ်န့ၣ် စီၤမုၣ်နီၣ်တဒါဂဲၤဆၢထၢၣ်ဒီးပျဲၢ်ဒီးဘီၣ်လူၤခးတပျုာ်ဝဲဒၣ် ဒိးတကးန့ၣ်သံတ့ၢ်ဖဲန့ၣ်ဒီဒူၣ်ဒီထၢ နထံၣ်န့ၣ်ဒုး ပှၤဒိးတကးက့ၤ ပှၤထံၣ်န့ၣ်ဒုး မ့ၢ်အမိၢ်အပၢ်အပုၢ်အဝဲၢ် ဖဲဒုးပှၤစဲးအီၤကိးဂၤလီၤ နထံၣ်န့ၣ် စီၤဖိမုၣ်တဒါတဂၤန့ၣ်ဒုး တထံၣ်န့ၣ်ဒုး ပှၤအဝဲအိၣ် အိၣ်ယံာ်ဘျီဒ်သိးလၢစီၤဖိမုၣ်တဒါဝဲနၢ်ဟူလၢ ပှၤညီလၢဝ့ၢ်အိၣ်တဖျၢၣ်နၤတဲဝဲဒၣ် ဝ့ၢ်တဖျၢၣ်န့ၣ်ဒုး ဒိးတကးဟဲလီၤအီၣ်ကိးမုၢ်နံၤ ဒီးတူၢ်ဘၣ်ခီၣ်တဘၣ်လၢၤ တနံၤတဂၤ ခံဂၤ တနံၤတဂၤခံဂၤနၤ ပှၤ မၤဒ်လဲၣ် မၤဒိးတကးနၢၤဘၣ် ပှၤဒ်သိးလၢ စီၤပၤတဝ့ၢ်န့ၣ်ဒုး ဟးဃုဝဲဒၣ်ပှၤကညီလၢ အခးကျိခးကျၢၢ်အံၤဘျီဝဲလဲၤတိလၢ စီၤပၤဖိမုၣ်တဒါတဂၤန့ၣ် ပှၤတဲပှၤလၢန့ၣ်နၤ မ့ၢ်မၤဒိးတကးဟဲလီၤခးဒိးတကးက့ၤကံၣ်မုၢ်ဟးဖျိးလၢ နဝဲတဲပှၤတထံၣ်န့ၣ်ဒုး ပှၤလဲၤကွၢ်န့ၢ်အီၤလံ တထံၣ်န့ၣ်ဒုး ကၠီၤလိၣ်စီၤပၤလၢဝဲပၢ်လဲၤကွၢ်န့ၢ်အီၤဘျီလဲၤအိၣ်ဘျီဒုး ပှၤ တထံၣ်န့ၣ်ဒုး ဒိးတကးဟဲလီၤလံ တထံၣ်န့ၣ်ဒိးတကးဟဲလီၤဘျီဒုး ဒ်သိးလၢနီၢ်တဒါန့ၣ်ဒုး ပှၤအိၣ်ဒီးအတၢ်ခိၣ်လၢၢ်တၢ်ခိၣ်ဃံတဖျၢၣ်နၤ အဖံတၢ်န့ၣ်ဒုး ဖံဒိး ဖံဖးဒိၣ်တၢ်ဟ့ၣ်လီၤ အဖုလၢအဖုကုၢ်ဝဲတဂၤန့ၣ် ဟ့ၣ်လီၤမၤနၤ ပှၤဝဲထုးလီၤဒီးခးလီၤဒ်ဂီၢ်န့ၣ်ဒုး ပျၢ်မးဒ်သိးမူခိၣ်စူၤလီၤ ထုးထီၣ်တၢ်တဖျၢၣ်န့ၣ်ဒုး ပှၤတထံၣ်န့ၣ်ဒုး ဒိးတကးတူၢ်တပှဲၤဘျီဘၣ် တထံၣ်န့ၣ်တၢ်ပျုာ်သးဒိးတကးဟဲကွဲလံလံ တထံၣ်န့ၣ်ဒုးဒိးတကးပျဲၢ် ဟဲဆှၢလံနွံသီဒုး ဟဲဒုးဖးဒိၣ်နၤဒ်အနၤ ဟဲအီၣ်နၤတဂၤခံဂၤဒီး အါတဒိးဝဲတဂၤဃီဒုး ပှၤလုၢ်ပှၤဖိဒီးပှၤသးလီဝဲပှၤဖိက့ယၤ တထံၣ်န့ၣ်ဒုး ပှၤနွံသီဒုးဒိးတကးကဟဲလီၤ တထံၣ်န့ၣ်ဒုး မ့ၢ်နွံသီတထံၣ်န့ၣ်ဒုး ဒိးတကးဟဲလံ တထံၣ်န့ၣ်ဒုး ပၢ် ခံမးမုၢ်မဲာ်တကပၤလီၤ တထံၣ်န့ၣ်တဲဝဲဒၣ် တံၤစီၤပၤသ့ၣ်ဧၢ တဲဝဲဒၣ် ကတဲာ်ကတီၤထီၣ်ဘၣ်ကၢနဖိနလံၤအိၣ်လၢတၢ်ကတဲာ်ကတီၤပူၤအံၤဒုး ပှၤပၢၢ်ထီၣ်လံ မ့ၢ်တထံၣ်န့ၣ်ဒုး ပၢၢ်ထီၣ်တထံၣ်န့ၣ်ဒုး သ့ၣ်ညါဘၣ် ထံၣ်န့ၣ်ဒုး ပှၤဒ်သိးလၢစီၤပၤဖိမုၣ်ဒီးခ့ဒီး ပှၤမၤလိပျဲသ့ထီၣ်လံဖးအါဒီး ယါလီၤနၤ ထံၣ်န့ၣ်ဒုး နါကျီပ့ၤပၢၤသးဝဲခးဒီးတၢ်ခိၣ်ကုန့ၣ် တၢ်ခိၣ်ကုန့ၣ် ကွံာ်ထီၣ်လၢတၢ်ဖီန့ၣ် ခးလီၤဝဲဒၣ်လဲၤလိာ်န့ၣ်ဒုး တၢ်ခိၣ်ကုတဖျၢၣ်န့ၣ်တပျုာ် တပျုာ်တပျုာ်ပျုာ် ပှၤဒိးကးလိာ်နွံနံၤဒီးနွံနၤဒုး ပှၤလီၤယၤထီၣ်ညီယံၤ နတဲပယီၤတၢ် လီၤယၤထီၣ်လံ တၢ်ခိၣ်ကုန့ၣ်ဒုး နွံနံၤနၤဘျီဟဲက့ၤလၢ အကစၢ်အိၣ်န့ၣ်ဒုး ပှၤကစၢ်န့ၣ်မံတချုးဘၣ် ဟဲက့ၤတုၤဘျီဒုး သ့ဃၢၤစုသ့ဃၢၤခီၣ်တန့ၢ်လၢၤဘၣ် ထံၣ်န့ၣ်ဒုး စုကဲဘူးဝဲဒီး အတၢ်ခိၣ်ခံတဖျၢၣ်န့ၣ်ဘျီဒုး ပှၤတၢ်နွံနံၤနွံနၤအပျဲၢ်အဘီၣ်သ့ၣ်ဟဲက့ၤတုၤဖဲ ပှၤတ့ထီၣ်န့ၣ်ဒီးအတၢ်လီၢ်ဒီးအတၢ်ကျဲတက့ၢ်ယ့ၣ် တ တဲပၠးဒ်န့ၣ်ဒုး ဖျၢၣ်သူဝဲကလဲၤအိၣ်ဒုးတၢ်အဂီၢ်ဘျီ အါက့ၤတုၤဘျီဒုး တီၢ်လီၤမံ ဒ်န့ၣ် အီၣ်မ့ၤတချုး အီၣ်တံၢ်တချုးလၢၤဘၣ် ပှၤဘၣ်ကိးဂဲၤတၢ်ဒုးအီၣ်ဒုးအီၣ်ဂ့ၤမ့ၤ အသုဝဲစုန့ၣ် ကဲဘူးဝဲဒီးဃဲၤန့ၣ် တဂၤတဘ့ၣ်တဂၤတဘ့ၣ် တၢ်သွံၣ်လဲၤလဲၤလီၤကဲဘူးဒီးဃဲၤန့ၣ် ထံၣ်န့ၣ်ဒုး ပှၢ်ဒိးတကးက့ၤတထံၣ်အီၤဒုး သးတမုာ်ဘၣ် တထံၣ်န့ၣ် တထံၣ်န့ၣ်ဒုး သးမ့ၢ်တမုာ်ဘၣ်ဒုး ဟဲနၤတထံၣ်န့ၣ်ဒုး ပှၢ်တထံၣ်န့ၣ်ဒုး အဝဲန့ၣ်ဒုး တထံၣ်န့ၣ်ဒုး ပှၢ်ဟဲလံ ဒိးလံ နၤန့ၣ်နၤခံလီၤဒိးလံ ဒိးတခါအံၤ အိၣ်ဘှံးတချုးဘၣ် တထံၣ်န့ၣ်ဒုး န့ၣ်ကတဲာ်ကတီၤထီၣ်ဒီးအပျဲၢ်အဘီၣ်လီၤဒုး ပှၢ်ဟဲဒိးလံ ပှၢ်မ့ၢ်ကန့ၢ်ပှၤကၠိၣ်ဒုး နကွၢ်ပျီပူၤဒုး ဒိးတကးကၠိၣ်ဒုး ပုၢ်တနံၤန့ၣ် ပှၢ်တထံၣ်န့ၣ်ဒုး ဟဲ တၢ်အုးလီၤဒီးတထံၣ်န့ၣ်ဒုး ပှၢ်လူၤတဖိအီၣ်ပှၤပျဲၢ်ပှၤဘီၣ်လၢကူဝ့ၢ်ပူၤ ပှၢ်တၢ်ခိၣ်ဃံဧၢ တဲအဝဲဝံၤဝါထီၣ်တၢ်ခိၣ်ဃံဘၣ် တၢ်ခိၣ်ဃံဒုး ပှၢ်ပြဲၤမၤတနၢၤဘၣ်ဒ်န့ၣ်ဒုး ဝဲဒိးဝဲဒီးပသံးအပသံးလၢ ဟ့ၣ်လီၤဂီၤတဘိလါတဘိ အဝဲဒၣ်ကၠီၤထူကနၤတဘိဒီးန့ၣ် ပှၢ်ဝဲဒိးတထံၣ်န့ၣ်ဒုး တထံၣ်န့ၣ်ဒုး အိၣ်ဝဲတထံၣ်န့ၣ်ဒုး ဒိးတကးကံၣ်ပံလၢကံၣ်ပံလၢက့ၤနၤ ပသံးဘိန့ၣ် ဆဲးဘၣ်ဒီးမုၢ်ဒီး ပအိၣ်လီၤသွါတထံၣ်န့ၣ်ဒုး ပှၢ်တဒုး တဲပၠးညီတၢ်န့ၣ်ဒုး ပှၤသ့ၣ်ဖိဝၣ်ဖိအူအူညီနၤ ပှၢ်ကွၢ်ကွၢ်ဘျီဒုး က့ၤဘျီဝဲဃၣ်လီၤက့ၤလၢစုလၢ်ဘျီဒုး ပှၢ်နွံနံၤနွံနၤထီၣ်လၢနံၤက့နၤက့ဘျီအံၤ တထံၣ်န့ၣ်ဒုးဒိးတကး တထံၣ်န့ၣ်ဒုးသံလၢ နထံၣ်န့ၣ်ဒုး သံလၢဘျီဒုးအိၣ်တ့ၢ်ဝဲဒၣ်အဖါတံၢ်ခံဒုအံၤ တဲဝဲဒၣ်က့ၤတဲဘၣ်သုကစၢ်စီၤပၤန့ၣ် တဲဝဲဒၣ်မၢဟဲနၤ ပှၢ်တထံၣ်ဒုးက့ၤလံ ခံဒုန့ၣ်ဒုးက့ၤတုၤဘျီအူစၢ်လီၤ မၤသးလဲၣ် တဲဝဲဒၣ် အါ ပျဲၢ်သ့ၣ်ဘီသ့ၣ်ဒုးအိၣ်တီၢ်သံတူၢ်ဘုၣ်လံလၢာ်လံ အပျဲၢ်ခံဂၤန့ၣ်က့ၤဝဲလီၤဘျုးဝဲလၢတပာ်လၢတပာ်ဘျၢကၢ်လီၤ အါ တထံၣ်ဒုးဝဲကွၢ်ပျဲၢ်န့ၣ် အိၣ်ယံာ်ယံာ်ထၢထၢဘျီ အပျဲၢ်ပၢ်န့ၣ်ဒုး ဆိးက့ၤဆိးက့ၤထီၣ်သံ အသရၣ်မၤက့ၤတၢ်တဘၣ်လၢၤဘၣ် တထံၣ်န့ၣ်ဒုး ပှၢ် တထံၣ်န့ၣ်ဒုး မၢလီၤဒၣ်ဒိးတကးမုၢ်ပှၢ်တၢ် ကွဲးဝဲဒီးလံာ်ဘ့ၣ်ဒုး ပှၢ်တထံၣ်ညါခဲဒုး ပၢ်စီၤပၤတဝ့ၢ်ဧၢ, တဲဝဲဒၣ်အံၤဒုး ယဝဲဒုး ယတလဲၤဒုးလၢနၤဘၣ် တဲဝဲဒၣ်. အခါအံၤဒုး ယတလဲၤဒုးနၤဘၣ်ဒုး ယကလဲၤအိၣ်တကိးက့ၤနၤ မ့ၢ်နကအဲၣ်ဧါ, ဟဲသ့ မ့ၢ်မုာ်သးအိၣ်တကိးတဂၤန့ၣ် ပှၤ အဝဲဒၣ်ဒိး တကးဖးတူာ်မဲာ် ဒီမိၢ်ဖးခံဒုးဟဲလံ, တတုၤ တတုၤနၤ, ပှၤဟဲတုၤတ့ၢ်ဃီန့ၣ်ဒုး အူဆါလီၤစီၤပၤလံ, တထံၣ်န့ၣ်ဒုး အူဆါလီၤစီၤပၤဘျီဒုး ပှၤ န့ၣ်ဒုး ပှၤဃ့ကွံာ်ဃ့ကညးနၤဒုး ပှၤယအိၣ်လၢယထံယကီၢ်ဒုး ယၤစီၤပၤယ့ၤ ယဲတုၤယဘၣ်အူဆါလီၤ လၢခံလၢလာ်ဒုး တဲဝဲဒၣ် ဘၣ်ဃးဖဲနခူ ဘၣ်ဃးဖဲနဝ့ၢ်အံၤန့ၣ် သးတဟဲအီၣ်လၢၤက့ဘၣ်မး တဲဝဲဒၣ်, နကဘၣ် ယကကဲကညီနပျဲၢ်ထံ, တဲဝဲဒၣ် ပှၤနကဲယပျဲၢ်သ့ဝဲလဲၣ် တဲဝဲဒၣ် နအိၣ်လၢနဟံၣ်နဃီလၢန့ၣ်ဒီး အါ ဒ်ဂီၤဒီး စီၤပၤဖိမုၣ်သဒါဒုးကဲသ့ဝဲယၤ တဲဝဲဒၣ် ဘၣ်ကဲလီၤ နမ့ၢ်လီၤဘၣ်တတၢၢ် နမ့ၢ်လီၤဘၣ်တနၤန့ၣ် တဲဝဲဒၣ် ယကဟဲတိစၢၤ ယကဟဲပြဲးစၢၤ ယကဟဲမၤစၢၤနၤ တဲဝဲဒၣ် တထံၣ်န့ၣ်ဒုး ပှၤ တထံၣ်န့ၣ်ဒုး တဲဖးလဲဘျီဒုး ပှၤပှၤစီၤပၤတီၢ်လီၤန့ၢ်ဝဲဒၣ်အကျီၢ်တဂၤတဒု ဒီးမိၢ်ဝၤခံဂၤန့ၣ် ဝံထီၣ်ကဲ တထံၣ်န့ၣ် အပျဲၢ်အဘီၣ်လၢ ကပျၢ်ထွဲခံဒုတဂၤ တအိၣ်လၢၤဘၣ်နၤ တထံၣ်န့ၣ်ဒုး ပှၤက့ၤတုၤဘျီဒုး အိၣ် တထံၣ်န့ၣ်က့ၤတုၤဘျီဒုး အိၣ်ဖှိၣ်အိၣ်ရိလီၤဝဲဒၣ်အဖိအလံၤ အပျဲၢ်အဘီၣ်န့ၣ် တဲဝဲဒၣ် ဖိသ့ၣ်လံၤသ့ၣ်ဧၢ တဲဝဲဒၣ် နမ့ၢ်တိၢ်နီၣ်ပှၤစီၤပၤတဝ့ၢ်န့ၣ်ဒုး သုတဘၣ်မၤဘၣ်အံၤ အပျဲၢ်အဘီၣ်ကၠီတိၢ်နီၣ် ပတယၤကဘၣ်ဧါန့ၣ် တထံၣ်န့ၣ် ဘၣ်လဲၤဒီးတဝီနၤ တထံၣ်န့ၣ် တထံၣ်ဒုးဟဲဒီးလံ နထံၣ်န့ၣ်ဒုး ပှၤ တထံၣ်န့ၣ်ဒုး ဝဲတိၢ်နီၣ်ဝဲဒၣ်ဟဲတုၤလီၤလၢစီၤပၤဘျီ ဟဲအူဆါလီၤဒီး အါ တဲဝဲဒၣ် နဒူပူၤတဝီပူၤ လၢာ်ဒီးဒိၣ်လၢာ်ဒီးဆံး နကဘၣ်မၤနီၣ် တဲဝဲဒၣ် တမၤနီၣ်ဘၣ်ခဲအံၤ ယပျဲၢ်ယဘီၣ်ယဖိယလံၤဟဲအီၣ်ဘၣ်ကိးဒီး တညီဘၣ်မး တဲဝဲဒၣ် အါ တထံၣ်ဒုး မ့ၢ်ဘၣ်မၤနီၣ်စီၤပၤဒိထီၣ်မိၢ်ဒုး ဟဲကၠီတသံၣ်ထံ နထံၣ်န့ၣ်ဒုး အဖိအလံၤလၢာ်ဒီးဒိၣ်ဒီးဆံး လၢာ်ဒီးသူၣ်က့လၢာ်သး စီၤပၤဆဲးဝံၤ ဆဲးဝဲဒၣ်ခိၣ်သၣ်ခံန့ၣ် ဝးလိတဂၤတဖျၢၣ်, နဝၤတုၤလၢဒိၣ်တုၤလၢဆံးန့ၣ် ပြးဒီးဝံၤန့ၣ်, ပှၤ တထံၣ်န့ၣ်ဒုး တထံၣ်န့ၣ်ဒုး ဝံၤဘျီဒုးတဲလိာ်သးတၢ်ဝံၤဘျီ, ပာ်သ့ၣ်ညါသ့ၣ်ခိၣ်သးဝံၤဘျီဒုး, ဖုဒိၣ်တကးဒုးက့ၤ, အထံၣ်န့ၣ်က့ၤတုၤဘျီဒုး အိၣ်ယၤန့ၣ်ဒီးအဖိအလံၤ လၢအကကဲထီၣ်သံၣ်ကဲထီၣ်သုးဒုး တအိၣ်လၢသံလၢ ဝဲလၢအပြံကဒံန့ၣ်ဒုး ဘၣ်မၤလိထီၣ်လၢ အဖိပြံန့ၣ် တၢ်သွါထီၣ်ဘျီဒုး အတၢ်ဟးဒ် နထံၣ်ဝဲလၢ စီၤပၤတဂၤန့ၣ် ဝ့ၢ်န့ၣ် ဟဲလီၤတၢ်အိၣ်ဃုဒုနွံဒုန့ၣ် ထံၣ်ဝဲဒၣ်လၢ ပှၤစီၤပၤတဂၤန့ၣ် ဝ့ၢ်ဃၢၤန့ၣ်ဒ် ပှၤဖိသၣ်လဲၤအီလုၢ်ထံလဲၤဟးန့ၣ် ပှၤဖိသၣ်သီၣ်ဟံးဧါ ဟံးဧါ ဟံးဧါ တဲအသး ပဘၣ်လဲၤအီၣ်နၤ တဲဝဲဒၣ် ဟဲလီၤဒ်န့ၣ် ဟဲလီၤတုၤလၢကလၢာ်ထီၣ်ဖိသၣ်တဂီၢ်န့ၣ် ကွၢ်အ့ ခိၣ်အိၣ်ဒီးဝးလိဘျီပျၢ်လီၤက့ၤဝဲနၤဒ်န့ၣ် ခိၣ်ဒီးဝးလိပျၢ်က့ၤဝဲလံ ထံၣ်န့ၣ်ဒုး ပျၢ်လီၤဝဲဝံၤဘျီဒုး ပှၤတထံၣ်န့ၣ်ဒုး ဟးဒီးလၢအဂၤဒ်န့ၣ် ဟး ဟးဟးဒၣ်န့ၣ် ပှၤတထံၣ်န့ၣ်ဟဲတုၤဝဲလၢ အဝဲဒၣ် ကၠီၤထူကနၣ်ဖုဝ့ၢ်နၤ တထံၣ်န့ၣ်ဒုး ဟဲတုၤလၢ ကၠီၤထူကနၣ်ဖုဝ့ၢ်န့ၣ် ပှၤဟဲထံၣ်ပှၤလီၤလုၢ်ထံလီၤလုၢ်နိ ပှၤ တထံၣ်န့ၣ်ဟဲထံၣ်ဝဲလံ တထံၣ်န့ၣ်ဒုး ဟဲထံၣ်ပှၤလီၤလုၢ်ထံအီၤ ပှၤဒိးတကးဖီၣ်ညီလွံၢ်ဂၤယဲၢ်ဂၤ ပှၤဝံၤဒီးစုက့ၤသွးဒ်န့ၣ် ပှၤတထံၣ်န့ၣ်ဒုး ပှၤအိၣ်လၢတၢ်ခိၣ်တၢ်ဃၢၤဒ်န့ၣ် ပှၤဟးက့ၤစံၣ်ဝဲတထံၣ်န့ၣ် ဒ်န့ၣ်ဒုး ဒိးတကးအီၣ်လၢာ်လံ မ့ၢ်တၢ်ဘၣ်န့ၣ် ဟဲတိဝဲကွၢ်ပှၤ မ့ၢ်မူကံမၤယၤ မ့ၢ်သုးမုၢ်သံၣ်ဘိလဲၤကွၢ်ဒ်ကစၢ်အံၤ ခီလီၤပဲပဲတအံၤဘၣ်နၤ မဲာ်မုၢ်ခိၣ်ပှၤက့ၤ ကၠိၤဒီးပှၤဖိသၣ်လွံၢ်ဂၤယဲၢ်ဂၤ က့ၤအီၣ်လၢကျဲဃဲ ကဲဒီးပှၤတထံၣ်ဒုး ဒ်သိးလၢ ကၠီၤထူကနၣ်ဖုဒုး တၢ်ကိၢ်တၢ်ဂီၤထီၣ်လံ နၤတထံၣ်န့ၣ်ဒုး ကၠီၤထူကနၣ်ဖုလီၤ တၢ်ကိၢ်တၢ်ဂီၤထီၣ်ဘျီဒုး ပှၤတထံၣ်န့ၣ်ဒုး မၤတဘၣ်ဘၣ် တထံၣ်န့ၣ်ဒုး တနံၤန့ၣ်ဒုး ဒိးတကးဟဲညီတဝီခံဝီနၤ တဲဝဲဒၣ်န့ၣ် တနံၤခံနံၤဟဲတဝီခံဝီ အၢ မ့ၢ်ဘၣ်မၤဒ်လဲၣ် နၤဒိးတကးဒူၣ်ဒုးဟဲအီၣ်ညီပျဲဘီ ယကအီၣ်ဃုာ်ဒီးပှၤ တထံၣ်န့ၣ်ဒုး ပှၤ တထံၣ်န့ၣ်ဒုး ထံၣ်န့ၣ်ဒိထီၣ်ဝဲမိၢ်ပူၤ ပူၤ ပှၤ ပကူပဝ့ၤပူၤဒုး ဒိးတကးဟဲလီၤတုၤယၤဒုး ဖိသ့ၣ်လံၤသ့ၣ် အၢ အံၤဒုး ပကဘၣ်ရိခီထီၣ်က့ၤသး ပသုးမုၢ်သံၣ်ဘိဘၣ်ပာ်ဖှိၣ်ပာ်ရိလိာ်သးသးအံၤဒုး မ့ၢ်အဲၣ်ဒုးဘၣ်ခး ပှၤ မ့ၢ်တထံၣ်န့ၣ်ဒုး ပှၤကညီလၢအနၢၤဒိးတကးဒုး မ့ၢ်အိၣ်ဧါ တထံၣ်န့ၣ်ဒုး ပှၤ ပှၤကးဒုးတအိၣ်နီတဂၤန့ၣ် ပှၤ တထံၣ်န့ၣ်ဒုး တၢ်ဟဲလီၤအီၣ်မးမးလီၤနၤ တထံၣ်န့ၣ်ဒုး ပှၤမၤဘၣ်သ့ၣ်လံ ပှၤတထံၣ်န့ၣ်ဒုး ပှၤတဲလၢ အဝဲဒၣ် စီၤပၤဖိမုၣ်တဒါလၢန့ၣ်တဂၤ နၤတဲဝဲဒၣ် မ့ၢ်ဘၣ်ဃးလၢဒိးတၢ်ဒိးတကးဒုး ဝဲနၢၤလၢ နၤတထံၣ်န့ၣ်ဒုး တထံၣ်န့ၣ်ပျဲသ့ဘီသ့ဧၢ တဲဝဲဒၣ် သုလဲၤကွၢ်ဝဲတထံၣ် တထံၣ်န့ၣ်ဒုး ကွၢ် တထံၣ်န့ၣ်ဝဲလဲၤကွၢ်ဝဲနၤတထံၣ်န့ၣ် လဲၤကွၢ်န့ၢ်ဝဲဘျီဒုး ပှၤ စီၤပၤဖိမုၣ်တဒါဒုး ဟဲ နီၢ်နၤဒီးချံဒီးပျၢ်ဒီးကျိဘိဒီးသ့ၣ်နၤဒီး အခ့ဒီးပှၤဟဲတုၤဘျီလံ တထံၣ်န့ၣ်ဒုးဟဲတုၤဘျီဒုး အိၣ်ဖဲန့ၣ်နၤပှၤ ဒ်သိးလၢမုၢ်ဆ့ၣ်ထီၣ်တနံၤဒုး ဖုဒိးတကးဟဲလံ လွံၢ်ဒုယဲၢ်ဒုးဟဲအီၣ်ဘၣ်ဆၣ်ဧဲ ဖဲန့ၣ်ဒီးန့ၣ် ဟဲအီၣ်ဘျီဒုး ပှၤတဲဒ်သိးလၢတၢ်ပိာ်မုၣ်အဝဲလဲၤကဒိးဝဲဒီးပသံးတၢ်လီၤ တဲဝဲဒၣ် မ့ၢ်ပသံးမ့ၢ်ဘၣ်အီၤန့ၣ် က့ၤလီၤဝဲဒီး ပှၤတထံၣ်ဃီန့ၣ်ဒုး ဝဲဒိးဒီးပသံးဒုး ပှၤတထံၣ်န့ၣ် ပသံးလဲၤအီၣ်တထံၣ်ဃီန့ၣ်ဒုး ပှၤ ဒိးတကးလွံၢ်ဒုယဲၢ်ဒုန့ၣ် ပျံၤခိၣ်က့ၤအူအီၣ်လီၤဂူာ်ဝဲတဂၤပဲဂၤပဲဂၤပအၢ က့ၤကညီ တဲဝဲဒၣ်န့ၣ်ဒုး က့ၤကူက့ၤကညီတၢ်မး အထံၣ်န့ၣ်ဒုး ပှၤမ့ၢ်ထံၣ်ဒုး က့ၤကူက့ၤကညီနာ်က့သ့ၣ်ညါအံၤဘျီဒုးဝဲအိၣ် တထံၣ်န့ၣ်ဒုး စီၤပၤဖိမုၣ်ဒုး သ့ၣ်ညါန့ၣ်တၢ်န့ၣ် ဟဲဘၣ်လၢထံၣ်ဘၣ်ဝဲနၤ တန့ၣ်လၢအလဲၤလီၤလၢကၠီၤထူကနၣ်ဟံၣ် တၢ်ဟးကၠီၤညါန့ၣ် အီၣ်ဘၣ်ဒုး တထံၣ်ဒုးပှၤဝဲလဲၤအူဆါလီၤဝဲဒၣ်ကၠီၤထူကနၣ်အဖုန့ၣ် တဲဝဲဒၣ်တမ့ၢ်ဘၣ် တဲဝဲဒၣ် အါအံၤဒုး တဲဝဲဒၣ် ယကဟဲဒုးန့ၢ်နၤပှဲၤအံၤလီၤ, ယကက့ၤလီၤတၢ်ပှၤသ့ပှၤဘၣ်ပှၤသ့နီၣ်မ့ၢ်ယၤဖဲနအိၣ်အံၤ, အါ တဲဝဲဒၣ်ပှၤသ့နီၣ်မ့ၢ်ယၤဒီးကလဲၣ်, တဲဝဲဒၣ်အါ တဲဝဲဒၣ်နလံၤခွါကၠီသူကနၤ နသ့နီၣ်မ့ၢ်ယၤဒ် တဲဝဲဒၣ်, အကကျိးပျုၤဧါ, သိၣ်လိမတၤဒုးန့ၣ်ဒီး ဖဲအါ တဲဝဲဒၣ် သးဟဲတုၤဘၣ်လံ, တဲဝဲဒၣ်သးကလဲၤဟးလၢ သးခွါကၠီသူကနၤဝဲဒ် ယံာ်ဘျီဝဲဟဲလီၤကၠီပှၤမုၣ်တဒါတဂၤန့ၣ် ဟဲတုၤဘျီဒုး ပှၤခံဂၤန့ၣ်မ့ၢ်ထံၣ်ထီၣ်လိာ်သးတထံၣ်ဒုးန့ၣ်, ပှၤအံၤ တဲဒၣ်တဖျၢၣ်မုၢ် တဖျၢၣ်မုၢ်နၤန့ၣ်, တဲ တဲ တဲဒၣ်ဒ်သိးလၢ အဝဲဒၣ် ပှၤကၠီပှၤဖိမုၣ်တဒါန့ၣ် နီၢ်ပစီဆွံန့ၣ် တဲဝဲဒၣ်ကွၢ်ဒီးပှၤအံၤ သးပှံၢ်ထီၣ်ဝဲက့ၤနၤ ပှၤဒ်န့ၣ်ဘၣ်တဲမးဒၣ် ဘၢဘၢန့ၣ်ဒုးဘၣ်လဲၤလီၤ နီၢ်ပစီဆွံပှံၢ်ထီၣ်လံ ဒ်သိးလၢနီၢ်ပစီဆွံအီၤလဲၤအိၣ်ကၠိဖဲန့ၣ်ဒုး မၤသးဒီး ကၠီထူကနၤအီၤန့ၣ် ကွၢ်လိာ်သးဂ့ၤ မၤသးဒ်သိးလၢကပာ်ဘၣ်သးတၢ်အဲၣ်တီယီၢ်ယီၢ် ပှၤဒ်န့ၣ်ဒုးခံဂၤန့ၣ် တဲဒၣ်ဖးမၠၣ်န့ၣ် ပာ်လီၤအီၤတဘျုးသ့ၣ်ဖံး ပှၤအဝဲဒုးကွၢ်ဒုးဘံၣ်သံဘံၣ်ကျိၣ်နၤ ပှၤယံာ်ဘျီဒုး တဲ တဲတၢ်ဘျီဒုး မုၢ်ဘၣ်လံ တဲဝဲဒၣ်သးကဘၣ်က့ၤထီၣ်လၢ နဖုဝ့ၢ်လီၤ ကွၢ်ထွဲနဖုဝ့ၢ်ယဲဒုးယကက့ၤလီၤဒ်န့ၣ်ဒုး ကၠီအဖိမုၣ်တဒါတဂၤဒုးက့ၤဝဲလၢအခူဝ့ၢ်န့ၣ်နၤ ပှၤဒီးက့ၤတုၤလၢ အခူက့ၤတုၤလၢအဝ့ၢ်တထံၣ်န့ၣ် ဒီးဖိတဒါဧၢ ဒီးပှၤမၢနလဲၤမၤစၢၤပှၤဒီးအါ ဒီးတၢ်အလံၤန့ၣ် ကၠီထူကနၤန့ၣ် တၢ်ကူၣ်ဘၣ်ကူၣ်သ့ဒုး နတဘၣ်လိၣ်ပာ်ဆံးဘၣ် အဂ့ၤနီၣ်မ့ၢ်ယၤစၢတလၢာ်တဲဝဲဒၣ်က့ အ့ ဒီးမ့ၢ်ပၠးလီၤ မ့ၢ်ဒီး ဒီးမ့မ့ၢ်ဒီးပှၤကဟဲကိးနၤအါ ထံၣ်န့ၣ်ဒုးဒိးတကးဟဲအီၣ်ဒၣ်ဝဲ အဖုန့ၣ်ခဲလၢာ်န့ၣ် အမ့ၢ်တကျၢၤဘၣ်န့ၣ် ကၠီထူကနၤန့ၣ် ပှၤကၠီထူကနၤဆိကမိၣ်ထီၣ်ဒီးမ့ၢ်ဒုးမ့ၢ်ယၤတၢ်ဒုး အါတထံၣ်န့ၣ်ဒုး က့ၤတဲအဖု အဖုဟဲလီၤလံ တဲဝဲဒၣ်တၢ်လံၤဖိကၠီထူကနၤဧၢ တဲဝဲဒၣ်နတလဲၤမၤစၢၤပခူပဝ့ၢ်ဘၣ်ဒုး ဒိးတကးဟဲလီၤအီၣ်ဟဲလီၤအီ ပပျဲၢ်ပဘီၣ်ဒုးလၢဝဲသ့ အါ ဒီးဒိးတကးဒီးကဟဲဃုမတၤလဲၣ်လၢနအိၣ် အါ တဲဝဲဒၣ်ဒီးတၢ်ဖိမုၣ်ဂၤန့ၣ် ကၠီပှၤဖိမုၣ်တဒါတဂၤဒုးဒီးဟဲဝဲန့ၣ်ဒုး အါ ဒ်န့ၣ်ဒုး အတဟဲလၢၤဘၣ် ပှၤဟဲခးဘျီယါန့ၣ် ကၠီထူကနၤတဲအီၤဖုဧၢ အါ မ့ၢ်ပၠးလဲၣ် ဒ်န့ၣ်ဒုး ပှၤ တထံၣ်န့ၣ်ဒုး အတၢ်တဟဲလၢၤဘၣ် တဲဝဲဒၣ်အါ အကဘၣ်ဟဲ နတဲဝဲဒၣ်တၢ်လံၤဖိကၠီထူနတဲဘၣ်ဒုး တသ့ဘၣ် တဲဝဲဒၣ် မ့မ့ၢ်ကၠီန့ၣ်အီၤဒီးမ့ၢ်ဟဲဘျီဒုး ပှၤ တထံၣ်န့ၣ်ဒုး က့ၤအိၣ်အိၣ်ဒ်သိးလၢကၠီထူကနၤန့ၣ် သိၣ်လိတၢ်ဘျီဒုး ပှၤ ပာ်လီၤတၢ်အဲၣ်တၢ်ကွံဒီးဝဲဒၣ် ပၢ်ဒုးတပၢ်ဘၣ် တၢ်ပိာ်မုၣ်န့ၣ် ကွၢ်ဂ့ၤခိၣ်သူအီၤန့ၣ် ကၠီပှၤဖိမုၣ် နီၢ်ပစီဆှံန့ၣ် ကွၢ်အီၤဂ့ၤမး လီၤနၤထံၣ်န့ၣ်ဒုး ပှၤ အဝဲဒုး တဲတၢ်န့ၣ် တဲဒၣ်တၢ်အဲၣ်တၢ်ကွံထံၣ်ထံၣ် တဲထံၣ်ထံၣ်ဘၣ် ဒ်သိးဒီးနတဲလိာ်ကွဲ တဲလိာ်ကွဲလီၤ. အဝဲန့ၣ်ပာ်လၢတၢ်လိာ်ကွဲလီၤ ဒ်သိးလၢနီၢ်ပစီဆှံအီၤတပာ်တၢ်လိာ်ကွဲဘၣ် ပာ်လီၤပှၢ်တၢၢ်န့ၣ် အိၣ်မၤသိၣ်လိမၤအုးတၢ်န့ၣ်ဒုး တထံၣ်န့ၣ်ဒုး ဒ်သိးဒုး အကၠိပျၢ် ညီနၤအံၤဒုး တဲဝဲဒၣ်အံၤဒုး ကၠိကပျၢ်လီၤ အံၤဒုး ကၠိမ့ၢ်ပျၢ်ဒုး ယကဘၣ်လဲၤထီၣ်အိၣ်လၢ ယဖုဟံၣ်န့ၣ်နၤ တဲဝဲဒၣ် တၢ်ကယီၤထီၣ်ကၠိကပျၢ်ယါ မ့ၢ်ဘၣ်သ့ၣ်လၢတိၢ်တလိၣ်ဒိးတကးကဟဲဘၣ်ဂီၤယါ တဲဝဲဒၣ်ဟဲအီၣ်သးဖုပျဲၢ်န့ၣ် သ့ၣ်ညါလဲၣ် နီၢ်ပစီဆှံဧၢ တဲဝဲဒၣ်နမ့ၢ်က့ၤန့ၣ် အံၤဒုးနတီၤဒုးလၢာ်ထီၣ်လံ က့ၤသိၣ်လိမၤဂုာ်က့ၤနတမူတကိးလၢ နဟံၣ်နဃီန့ၣ် ယဝဲဒုးနဲဒၣ်ဒုးလၢာ်လံ ယမၤလိနၤထဲဒုးနသ့လီၤ. ဝဲတဂၤဒုးဒၣ် ပှၤမုၢ်ဆ့ၣ်ထီၣ်ကက့ၤတဂီၤန့ၣ်ဒုး ပှၤတထံၣ်န့ၣ်ဒုး တၢ်မၤနီၣ်အိၣ်လံ ဒ်န့ၣ် ဝဲထူဝဲမိၢ်တထူ ပှၤလၢညါန့ၣ်ကလီၤ ထူဝဲဒၣ်မိၢ်တထူန့ၣ် ထူဝဲရၤရၤဘျီဟ့ၣ်ဒုးအီထီၣ်ဝဲဒၣ် ကၠီၤထူကနၤန့ၣ် ဘျီဒုးဝဲဘျံးခိၣ်က့ၤ လီၤထံၣ်န့ၣ်ဒုး ဘျံးခိၣ်က့ၤအီၣ်ကၠီၤထူကနၤလဲၤဆှၢအီၤတကုာ်လီၤက့ၤ ဝဲဒီးတမူတကိးက့ၤဝဲလၢ က့ၤဝဲလၢအဃီန့ၣ် တထံၣ်န့ၣ်ဒုး နီၢ်ပစီဆှံပှၤထံၣ်န့ၣ်ဒုး အဝဲဒုးအိၣ်လၢအသဝီလၢအခူအဝ့ၢ်န့ၣ်ဒုး အိၣ်ဆိကမိၣ်ဒီးကၠီၤထူကနၤလီၤနၤ ကၠီၤထူကနၤအီၤဒုးကျၢၤတၢ်ပျဲၢ်ဒီး အဝဲဒုးသးအိၣ်ကၠီၤထူကနၤနၤထံၣ်န့ၣ်ဒုး ပှၤတထံၣ်န့ၣ်ဒုး ဝဲအိၣ်က့ၤလၢန့ၣ်ဘျီဒုး က့ၤတဲဝဲဒၣ်အမိၢ်အပၢ်န့ၣ် တဲဝဲဒၣ်မိၢ်သ့ၣ်ပၢ်သ့ၣ်ဧၢ, သုဒူပူၤသဝီပူၤ လံာ်ဖိလဲၢ်ဖိတနၢၤဘၣ်အံၤန့ၣ် တဲဝဲဒၣ်တ့ထီၣ်ကွၢ်ဒီး တၢ်သူၣ်ထီၣ်ကၠိဂ့ၤကီၢ်ဂ့ၤဒီး သးကမၤလိမၤဒိးနၤပှၤ, တထံၣ်န့ၣ်ပှၤစီၤပၤဒုး ဒိထီၣ်အမိၢ်ကိၢ်တအူ, ဖိမုၣ်ခါက့ၤမၤလိက့ၤတၢ်လၢဒူပူၤသဝီပူၤဒုး ပှၤသ့ပှၤဘၣ်ဒၣ်ဝဲ, နၤတထံၣ်န့ၣ်ဒုး မ့ၢ်ကန့ၣ်ဒီးကန့ၣ်, တထံၣ်န့ၣ်ဒုး အမိၢ်ပၢ်တ့ထီၣ်ဘျီဒုး ပှၤဖိပှၤလံၤသ့ၣ်မတၤအိၣ်ကၠိအိၣ်ကီၢ်ဒၣ်လဲာ် အိၣ်ကၠိအီၤတဘျုးဂၤယဲဒီးသ့လၢာ်ဘျီဒုး ဒီဒူၣ်ဒီထၢဝဲလံဒီး တရူးတရါဝဲလံ, တထံၣ်န့ၣ်တၢ်နံၣ်အါလါအါဘျီဒုး မ့ၢ်တထံၣ်န့ၣ်ဒုး ပှၤ တထံၣ်န့ၣ်ဒုး နံၣ်လဲၤလါဒီး ကၠီၤသူကနၤလဲၤထီၣ်လၢ အမုၢ်ဂၤအိၣ်န့ၣ်လီၤ. လဲၤထီၣ်လၢအမုၢ်ဂၤအိၣ်ဘျီဒုး ပှၤ တထံၣ်န့ၣ်ဒုး တၢ်လံၤဖိတုၤလံဧါ, အပုၢ်တဲအါတုၤလံ, နသုဒၣ်နမ့ၢ်အိၣ်ခိးဒၣ်ဒီး မ့ၢ်မၤယဲၢ်ကၢ်လီၤတဲဝဲဒၣ် တထံၣ်ဒီးမၤနီၣ်လိၣ်ဧါ တဲဝဲဒၣ်ဒီး တၢ်တပျဲၢ်ဘီၣ်လၢၤတဘျုးလံဒီး တဲဝဲဒၣ်အံၤဒုး နတခဲမၤစၢၤလၢ ကးလၢပဝဲစီၤပၤဖိမုၣ်တဒါနီၢ်တဒါအီၤဒီး တဲဝဲဒၣ်နသ့နီၣ်မ့ၢ်သးဒံးဒီး ဒီးကလဲၤသ့နီၣ်မ့ၢ်အီၤဒ်လဲၣ် တထံၣ်န့ၣ်ဒုး အါသးကလဲၤအိၣ်တကိးဒံး တဲဝဲဒၣ် ပှၤတထံၣ်ဃီန့ၣ်ဒုး နကလဲၤဒ်လဲၣ် နဘၣ်အိၣ်ခိးဒၣ်အဟံၣ်အဒူအတဝီယံၤမး ဘၣ်ဟဲမံအါလါဖု ကလဲၤဖျးမဲာ်လဲၣ် တဲဝဲဒၣ် ပှၤတထံၣ်ဃီန့ၣ်ဒုး နတရၣ်ထုးထီၣ် အထၢၣ်ဖိလၢဖုဟ့ၣ်လီၤန့ၣ်ဒုး သိးထီၣ်ဆ့ကၤဘ့ၣ်ဒုး ဝါထီၣ်ဒံးဒံးန့ၣ် ပှၤဖုကွၢ်သၢခံအါအါ နလဲၤတုၤတ့ၢ်ဃီလၢ အဝဲဒၣ် နီၢ်တဒါအိၣ်လီၤဒ်န့ၣ် လဲၤတုၤတဲတကိးတၢ်ဘျီ တၢ်ခွဲးလီၤဝံၤအမံၤဖိတံဖိပှၤ ပအီၤဒုး သ့ၣ်ညါဘၣ် ကိၢ်ဆဲးညၣ်ယဲၢ် စီၤပၤတၢ်အီၣ်ဒုး ပှၤသးပှၢ်တဲဆိညါ ကိၢ်ဆဲးညၣ်ယဲၢ် မ့ၢ်တဒီးယဲၢ်ဧါ သ့ၣ်ညါဘၣ် ပှၤတၢ်ပအီၣ်ဝံၤဘျီဒုး အီၣ်ဝံၤအီၣ်ဝံၤတဲတကိးဒၣ်အါ တဲဝဲဒၣ် ခွါကၠီၤထူကနၤဧၢ တဟါညါဒုး နကဘၣ်မံတီၢ်ဒီးယၤန့ၣ် အါ မံတီၢ်သ့ဝဲလဲၣ် တဲဝဲဒၣ်နီၢ်တဒါဧၢ သးမ့ၢ်မံတီၢ်လၢနၤဒုး ဘၣ်ဘၣ်တထံၣ်န့ၣ်ဒုး အါ မ့ၢ်တထံၣ်န့ၣ်ဒုး နမၤဒ်လဲၣ် တဲဝဲဒၣ်န့ၣ် ပှၤတဲလၢနလဲၤမၤနၢၤဒိးတၢ်ဒိးတကးဒီး အါ တဲဝဲဒၣ်ဒီး သးခူသးဝ့ၢ်ယၤ အဟဲဝဲတဘူၣ်ဘၣ် တဟဲတုၤနီတဘျီဒီး ယဘၣ်လၢပှၤဝ့ၢ်တဖျၢၣ်န့ၣ် အိၣ်ဘူးဒီးဒိးတကးသဝီန့ၣ် တၢ်ဟဲအီၣ်ဟဲအီၣ်န့ၣ် ဝးလိမ့ၢ်အိၣ်ခိၣ်ထံတဂၤန့ၣ် ရှဲအီၣ်တဘူၣ်ဘၣ် ပှၤတထံၣ်အီၤဒုး ကၠီၤထူကနၤသ့ၣ်ညါန့ၣ် အဝဲနီၢ်တဒါတၢ်ကူၣ်လံ တထံၣ်န့ၣ်ဒုးဟးက့ၤလီၤဒုး မ့ၢ်တဲယတၢ်ဒုး ယဖုဝ့ၢ်တဖျၢၣ်န့ၣ်ဒုး တဲဝဲဒၣ် ယကဘၣ်က့ၤဆဲးဝးလိယီၤဒီး အါ မ့ၢ်က့ၤဆဲးဝးလိန့ၣ် နီၢ်တဒါဒီး ရှဲဟဲအီၣ်တဘူၣ်ဘၣ် အံၤဖိသၣ်လီၤလုၢ်ထံလီၤလုၢ်နိတဘူၣ်တဟဲအီၣ်ဝဲ ပှၤမ့ၢ်တထံၣ်န့ၣ်ဒုး ဝဲနီၢ်အဝဲဒၣ်စီၤပၤဖိမုၣ်နီၢ်တဒါမၢမံတီၢ်န့ၣ် ဝဲမံတီၢ်တကိးနၤ မံတီၢ်တကိးတဲတဲတကိးဒၣ်တုၤလၢ မိၣ်သးမံလီၤမံ မံလီၤဒုး အပျဲၢ်အဘီၣ်ဂဲၤထၢၣ်ဖီအီၣ်တ့ၤအီၣ် ကျီကျီကျဲကျဲဘျီဒုး မုၢ်ဝါထံၣ်န့ၣ်ဒုး မုၢ်ဝါလံ ထံၣ်န့ၣ်ဒုး ဒ်သိးကၠီၤထူကနၤဘျီ ပှၤခွဲးလီၤအီၣ်ဝဲမ့ၤ အီၣ်ဝဲမ့ၤဒီးနီၢ်တဒါက့ၤဒုး အီၣ်ကီတဲတကိးတၢ်ကီကီ အီၣ်ကီတဲဂီၤပှၤ တဲဝဲဒၣ်ကၠီၤထူကနၤဧၢ နၤဒီးယၤဒုး ပကမ့ၢ်ပာ်တၢ်အဲၣ်တီပပာ်တသ့ဘၣ် ပန့ၢ်ဒီးတၢ်အဲၣ်နီၢ်နီၢ်လၢဘၣ်ဒီမိၢ်ဝါ ဒီးကၠီၤထူကနၤ အ့ ခွံတလၢ်ဧၢ နီၢ်တဒါဧၢ နမ့ၢ်လၢကၠီၤလိၣ်ကၠီၤပၤအဖိမုၣ်ဒီး နကလဲၤဒီမိၢ်ဝါကဒီးတၢ်ဖု အံၤမ့ၢ်အံၤပသံးတဘိအံၤဖံ အန့ၣ်နသိးဘိန့ၣ်ဖုဒီးဘၣ်မၤဒ်လဲၣ် တဲဝဲဒၣ်အံၤ အါ နဆါကျါဒၣ်န့ၣ်တဂ့ၤ တဲဝဲဒၣ် တမ့ၢ်တၢ်ဂ့ၤဘၣ် တဲဝဲဒၣ် နီၢ်နီၢ်ပကဘၣ်ပာ်သးလၢဒီပုၢ်ဒီဝဲၢ်လီၤ. အဲၣ်လိာ်ကွံလိာ်ဖိးလိာ်မုာ်လိာ်ဖိးလိာ် တဲဝဲဒၣ် နမ့ၢ်အီၣ်ဘၣ်သ့ၣ်တၢ်တဖျၢၣ်ဒီးအီၣ်ဂၤက့ၤက့ၤ ယမ့ၢ်အီၣ်တဖျၢၣ်ဒီးယအီၣ်ဝဲဂၤက့ၤက့ၤ လံၣ်အီၣ်တဂ့ၤ လီအီၣ်လိာ်သးတဂ့ၤဧါ. အါ တသ့ဘၣ် တဲဝဲဒၣ်ကၠီၤသူကနၤဧၢ အါသ့ တထံၣ်န့ၣ်ဒုး ပှၤတဲတဲတဲဒၣ်ဝံၤလီၤဒုး သးကက့ၤလီၤ တထံၣ်န့ၣ်ဒုး အဝဲဒၣ်သိးထီၣ်ဝဲဒၣ်အဆ့ကၤယူၤဘျီဒုး ဝါထီၣ်ဝဲဒၣ်ဒံးဘျီဒုး ဟးက့ၤစီၤပၤဖိမုၣ်နီၢ်တဒါကွၢ် ထွဲ ကွၢ်ထွဲကွၢ်ထွဲကွၢ်ထွဲတုၤ ဝဲခံတဒါအံၤဘျီဒုး ကၠီၤထူကနၤဟးက့ၤတုၤလၢအဖုအိၣ်နၤ ဟဲက့ၤတုၤလၢအဖုအိၣ်တထံၣ်န့ၣ်ဒုး ဖုဧၢ နမ့ၢ်ဘၣ်သးလၢဒိးတကးတအီၣ်တပျဲၢ်ဘၣ် ယကမၤန့ၢ်နၤ တဲဝဲဒၣ် မၤဒ်လဲၣ် တဲဝဲဒၣ် နမၤယါဘၣ်ဘၣ်ဟဲအိၣ်ခိးန့ၢ်နခူ ဟဲအိၣ်ခိးန့ၢ်နဝ့ၢ် ဘျီဒုးကျိးပျုၤဝဲလဲၣ်ဒၣ်ဒုး ပှၤတထံၣ်န့ၣ်ဒုး လဲၤဃုတသံၣ်ထံ တဲဝဲဒၣ် ဖုလဲၤမ့ၢ်ပှၤလဲၤမၤပှၤလၢခံလၢပျၢၤဒုး မၤသူထီၣ်ခိၣ်ဒုး ဘၣ်ဖူလၢသ့ၣ်လါသၣ်လီၤနၤ ဒီးတၢ်တဲကၠီဒုး ပှၤဆဲးဝဲဒၣ်ဆဲးယီၢ်န့ၣ်နၤဒ်န့ၣ် ဝးလိတဂၤတဖျၢၣ် တဂၤတဖျၢၣ်လၢဒီးဒိၣ်တုၤလၢအဆံး ပှၤကိးဒၢးဒဲးပြး တထံၣ်န့ၣ် ကၠီသူကနၣ်ထံ သးဘၣ်က့ၤလီၤ က့ၤတဂ့ၤတၢ်လံ ဒီးတုၤက့ၤဒီးယမိၢ်ဒီးယပၢ်မၤဝဲဒ်လဲၣ် တဲဝဲဒၣ် တဲဝဲဒၣ် နဘၣ်အိၣ်ခိးကနၣ်လီၤ တဲဝဲဒၣ် တထံၣ်န့ၣ်ဒုး ကၠီသူကနၣ်ဝံသီၣ်တၢ်ဒီးဆ့ကၤယူၤဝဲထီၣ်လၢ တၢ်ဖီဖုကွၢ် တဲပှၤဖိသၣ်ဧၢ တဲဝဲဒၣ် လဲၤလီၤလုၢ်ထံဃီ လၢထံကျိပူၤန့ၣ် တထံၣ်န့ၣ်ဒုး ပှၤတထံၣ်န့ၣ်ဒုး ဒိးတကးဂၤ 10 ဟဲလံ တတုၤ ကၠီသူကနၣ်အိၣ်လၢ တၢ်ဖးဖီန့ၣ်န့ၣ်ဒုး ပှၤတထံၣ်န့ၣ် ဖိသၣ်လီၤလုၢ်ထံ ယၤ ဒိးတကးဟဲလံ တထံၣ်န့ၣ် ဖိသၣ်ကံ ဖီၣ်ပညီဖိသၣ်ချုးညီအိၣ်ဂၤ 10 ညါနၤ ကွၢ်ထံဝဲအါအါ ထံၣ်န့ၣ်ဒုး တၢ်ပျၢ်လီၤဝဲဖိဒံဖိသၣ် ဖိသၣ်ဧၢ ဖိဒံန့ၣ်ဒုး ဖိသၣ်လုၢ်က့ၤထံကျိကးဒ့ တထံၣ်န့ၣ်ဒုး ပိာ်ခိၣ်သၣ်ခံအိၣ်ဒီးဝးလိဝဲ တထံၣ်န့ၣ်ဒုး ကၠီသူကနၣ်ဆိကမိၣ်ဒီးအမံၤ နၤနီၢ်ဒါတဲဒၣ်ဒုး မ့ၢ်တီတီ တၢ်မၤ ပှၤတထံၣ်န့ၣ်ဒုး ပှၤ ဒီးကးဒုးဟးဃုအီၣ်ဘၣ်အဆၣ်ကီလံ နၤဒ်န့ၣ်ဒုး ပှၤတထံၣ်န့ၣ်ဒုး ပှၤတဲဝဲဒၣ်ဖုဧၢ တဲဝဲဒၣ်တအီၣ်လၢတၢ်ဘၣ်ယကဘၣ် တထံၣ်န့ၣ်ဒုး ဖုဒိထီၣ်ဘၣ်မိၢ်လံ က တၢ တၢဘျီဒုး ပှၤ ပျဲသ့ဘီသ့ တဲဝဲဒၣ်အံၤဒုး ယဖိမုၣ်နီၢ်သဒါဒုး သုကဘၣ်လဲၤကွၢ်က့ၤ သုကဘၣ်လဲၤထံက့ၤကီၢ်က့ၤ သုကဘၣ်တ့လီၤန့ၢ်က့ၤဒီးအလီၢ်ဒီးအကျဲ လီၤ တဲဝဲဒၣ်အံၤဒုး ဒီးမ့ၢ်တ့လီၤဒီးပျဲဘီလဲၤလီၤကွၢ်က့ၤဝဲဘျီဒုး တဲဝဲဒၣ်နီၢ်သဒါဧၢ တဲဝဲဒၣ်နပၢ်မၢနက့ၤ တဲဝဲဒၣ် တကိးနီၢ်သဒါကၠီထူကနၣ်မိၢ်ဧၢ တဲဝဲဒၣ်နပၢ်မၢနက့ၤအံၤဒုး တဲဝဲဒၣ်ကၠီထူကနၣ်ပၢ်လဲၤတၢ်ဒီးတဟးက့ၤဒံးဒီး အံၤဘျီဟးက့ၤဘျီဒုး ခဲဂီၤမး သုမဲာ်ပိာ်ကၠိပကတဲပီၢ်လိာ်သး ပှၤတဲပီၢ်လိာ်ဝဲသးဝံၤလံ ဒ်န့ၣ်ဒုး သ့ၣ်ညါလဲၣ် တဲဝဲဒၣ်နမ့ၢ်က့ၤထီၣ်ဒီးက့ၤ နၤန့ၣ်ယဲဒုးက့ၤဘၣ်ဘူၣ်ယလဲၣ် တဲဝဲဒၣ်ကၠီထူကနၣ်မိၢ်ဧၢ တဲဝဲဒၣ် အိၣ်ခံဂၤတဘၣ်က့ၤဝဲခံဂၤဒီး ဖိကီၢ်အိၣ်တီၢ်လၢအဖုတဒၢက့ၤဘျီ မ့ၢ်ကမၤဒ်လဲၣ် တဲဝဲဒၣ် တထံၣ်န့ၣ်ဒုး တဲ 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 တဲလီၤဝဲသးတၢ်ခံဂၤလီၤဒီးမုၢ်ဝါ ဘျီဒုး ဒ်ဒုးအပျဲၢ်ဘီၣ်ဟဲလီၤလံ ဒီးကသံၣ်ဒီးကဆီကရံၣ်ကရံၣ်ကျိကျိဒီး ထုးလၢထုးတနီၤထုးလီၤ ပှၤတထံၣ်န့ၣ်ဒုး ပှၤတဲဝဲဒၣ် နီၢ်ပၤမုၣ်ဒုးကက့ၤထီၣ်အုးက့ၤလၢအဟံၣ်အဃီလီၤ အံၤဒုးပကဘၣ်မၤဒ်လဲၣ် ထံၣ်န့ၣ်ဒုး ပှၤထံၣ်န့ၣ် ပှၤဒူဖိတဝီဖိကတဲအီၤဒုး နက့ၤထီၣ်ဒုး နသးပ့ၤနီၣ်ပှၤလံဧါသု တဲဝဲဒၣ် သးပ့ၤနီၣ်သုသ့ဝဲလဲၣ် တဲဝဲဒၣ် သးက့ၤကွၢ်တၢ်လီၢ်တၢ်ကျဲ လၢန့ၣ်န့ၣ် တၢ်လီၢ်တၢ်ကျဲမ့ၢ်ကြီဒုး သးကကိးသုခဲလၢာ်လီၤ တဲဝဲဒၣ် ပှၤထံၣ်န့ၣ်ဒုး အဒူဖိတဝီဖိဖဲဝဲအိၣ်တလိၣ်ဒုး သူၣ်ခုသးခု နၤထံၣ်န့ၣ်ဒုး ပှၤတထံၣ်ဃီန့ၣ်ဒုး ဖုချၢၣ်ဟဲလီၤလံ နၤထံၣ်န့ၣ်ဒုး ပကတဲမးလၢဖုချၢၣ်ဟဲလၢအဝဲဒၣ် ကၠီထူကနၣ်ပၢ်အိၣ်န့ၣ် တဲဝဲဒၣ် တၢ်လံၤဖိဧၢ တဲဝဲဒၣ် အံၤနကလဲၤထီၣ်အိၣ်လၢပှၤဟံၣ် နကလဲၤထီၣ်အိၣ်လၢပှၤဃီ တနံၣ်တဘျီဟဲမၤဘူၣ်သးက့ၤအီၤ တဲဝဲဒၣ် တဲဝဲဒၣ်ကၠီထူကနၣ်ပၢ်ဒီး တလိၣ်ဘၣ် တဲဝဲဒၣ် တနံၣ်တဘျီန့ၣ် သးကဟဲဒၣ်ဝဲ တဲဝဲဒၣ် ပှၤတထံၣ်န့ၣ်ဒုး ဖုချၢၣ်မၢလီၤအကါန့ၣ်ဘျီဒီး ကၠီထူကနၣ်မိၢ်ခံဂၤလီၤဒုးက့ၤ ထီၣ်ဒ်န့ၣ်ဘၣ် က့ၤထီၣ်ဒ်န့ၣ် ဖုချၢၣ်က့ၤ က့ၤတုၤဘျီဒုး ပှၤက့ၤတုၤဝဲလၢအဟံၣ်အဃီ ပၢ်တ့လီၤန့ၢ်ဝဲဒီးတၢ်လီၢ်ဒီးတၢ်ကျဲ မူးမူးနီၢ်နီၢ်န့ၣ် ထံၣ်န့ၣ်ဒုးတၢ်စီၤပၤဖိမုၣ်တဒါ ဒီးထံလံၤဒီးဖဲကဲ ဒီးပသံၣ်ထူနၢ်ဒံထူဒီးထံဖှံထူနၢ်ဧၢ ဘီတလၢ်တဝံၤ ထံၣ်န့ၣ်တၢ် ပှၤတထံၣ်န့ၣ်ဒုး အပၢ်ထံၣ်ခါက့ၤအိၣ်ဂ့ၤလံ မၤပုၢ်ဝဲၢ်အီၤဒီး ပုၢ်ဝဲၢ်အီၤလဲၤတုၤတနီၤအိၣ်ယဲ တတုၤဘၣ်အိၣ်ယဲ တၢ်ထံၣ်လီၤက့ၤသး ဒီပုၢ်ဒီဝဲၢ်တဆၢန့ၣ်ဒီး ပှၤအဲၣ်လီၤကွံလိာ်သးက့ၤန့ၣ်ဒုး မ့ၢ်တထံၣ်န့ၣ်ဒုး ပှၤအိၣ်တၢ်န့ၣ်ဒုး ခါဘၣ်လၢ ဘူၣ်ကဘၣ်တၢ်ပှဲၤကဘၣ်လီၤ တဲဝဲဒၣ်ပှၤဖုပှၢ်ဧၢ တဲဝဲဒၣ်အံၤဒုး ပကဘၣ်လဲၤမၤဘူၣ်ဖုချၢ တဲဝဲဒၣ်န့ၣ်ဒုး ကိးထီၣ်ဝဲဒၣ်ပျဲၢ်ဒီးအဘီၣ် တထံၣ်န့ၣ်ဒုး သ့ၣ်ညါဘၣ် ကိးထီၣ်ဒီးပျဲၢ်ဒီးအဘီၣ်ဒီး လဲၤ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 ပိာ်သးခံ တဲဝဲဒၣ် လဲၤပျးဝဲအခံဘျီ လဲၤတုၤဝဲချၢၣ်ခီၣ်ထံးတချၢၣ်တခိၣ်န့ၣ် အခီၣ်ထံးဒုး ပကျီဃိကျီပျီထီၣ်ဝဲတထံၣ်န့ၣ်ဒုး ဖးလဲၢ်ဖးထီ နၤတ့ၢ်န့ၣ် တ့လီၤထီၣ်ဝဲဒီးနးတၢၢ်ဒီးနးက့နးကၠါနၤ တ့ၢ်န့ၣ်ဒုးလဲၤဒဲးဒုးအီၣ်ဖုချၢၣ် မၤဘူၣ်မၤဘါဝဲဒၣ်လၢလၢပှဲၤပှဲၤ နၤတ့ၢ်န့ၣ်ဒုး ပှၤဖုချၢၣ်ကွၢ်လီၤဒုး ဖုချၢၣ်သးမုာ်မးမး လီၤတ့ၢ်န့ၣ်ဒုး ပှၤတ့ၢ်န့ၣ်ဒုး ဝဲဟးက့ၤဘၣ်ဖဲသဝီဖဲ အဝဲလဲၤအိၣ်န့ၣ်နၤ ပှၤအံၤ တဲဝဲဒၣ်နီၢ်သဒါဧၢ ဒီးနကဲကွၢ်က့ၤပှၤဆံးယံာ်လဲၣ် ဘၣ်သးလဲၤအိၣ်ဒီးနၤလံ ပှၤတ့ၢ်န့ၣ်ဒုး ကသးက့ၤထီၣ် 7 သီဒုး သးကဃုတၢ်လီၤ နၤဖဲသးဟီ ပှၤတ့ၢ်န့ၣ်ဒုး 7 သီဘျီဒုး ဝဲကးပၢ်ကၢ်ဧၢ တဲဝဲဒၣ်ပှၤတက့ၢ်ဒုး မ့ၢ်နကမၤဒ်လဲၣ် နၤဖဲယံာ်ဘူးလၢယံာ်အါ တဲဝဲဒၣ်မၤနီတမံၤဧါ တဲဝဲဒၣ် အါ တဲဝဲဒၣ်ပှၤခါက့ၤအိၣ်ဒီးသးတဒူၣ်ဒုးသဝီတဖျၢၣ်ဒုးခါ က့ၤဝဲအ့ ဒီးဖိဒါဧၢ မ့ၢ်ဟးက့ၤအိၣ်ဒီးဟးက့ၤအိၣ်ဝဲယၤ ဒီးသဝီဒိၣ်ထီၣ်ဒီးသူၣ်ခုသးခု ပကဲထီၣ်လၢကၠီလိၣ် ပကဲထီၣ်ကၠီပၤ ပဖိပလံၤပပျဲၢ်ပဘီၣ်ဒီးကဘၣ်အိၣ်ဝဲဖးအါဖးဂီၢ်ယၤ တဲဝဲဒၣ်ဒီးမ့ၢ်န့ၣ်ဒုး မ့ၢ်တထံၣ်န့ၣ်ဒုး တထံၣ်န့ၣ်ဒုး ပှၤ တထံၣ်န့ၣ်ဒုး နီၢ်သဒါ ပျဲၢ်ဘီၣ်လဲၤလီၤလံ. တထံၣ်န့ၣ်ဒုး ပျဲၢ်ဘီၣ်လဲၤလီၤဘျီဒုး ပှၤလဲၤတဲဘၣ်လံ. တထံၣ်န့ၣ်ဒုး တထံၣ်ဒုး လဲၤကျီလီၤသုဟံၣ်သုဃီအလီၢ် တထံၣ်န့ၣ်ဒုး တထံၣ်န့ၣ်ဒုး ဘၣ်အိၣ် 40 50 ညါဒီး လဲၤကျီလီၤဝဲဒၣ်လဲၤလံ. တထံၣ်န့ၣ်ဒုး သုတ့ဟံၣ်တ့ဃီဒုး ခါတဘၣ်တဘၣ်မး တုၤလၢကးဘၣ်ဘျီဒုး ပကမၤစၢၤ ပှၤ တထံၣ်န့ၣ်ဒုး နၤကျီဟံၣ်လီၢ် ယၤကျီဟံၣ်လီၢ် လဲၤဖဲးဝဲကၢ ဖိသၣ်ဒုးလဲၤသ့ဧါ လဲၤလၢမိၢ်တပၢ်န့ၣ် လဲၤဖဲးဝဲတဂၤလၢ အိၣ်သ့ တဂၤလၢအိၣ်သ့အိၣ်သ့န့ၣ် ပှၤဖးလဲၢ်ညီယၤတၢ်သဝီဖျၢၣ် 50 ညါဒီး ဟံၣ်လီၢ်ဒီးကဘၣ်လဲၤဝဲဖးလဲၢ်ယဲ ပှၤ တထံၣ်န့ၣ်ဒုး လဲၤတ့လီၤဝဲလံ. တထံၣ်န့ၣ်ဒုး လဲၤတ့လီၤဝဲဝံၤလီၤ နၤတ့ယၤတ့ ပှၤ တထံၣ်န့ၣ်ဒုး နီၢ်သဒါပၢ်န့ၣ်ဒုး ကိးထီၣ်ဝဲပျဲၢ်ဘီၣ် ကျဲထူၣ်ဟံၣ်ထူၣ်ဝၣ်တဒိဒီးကသ့ၣ်ဒီးကဆီဒုးတဘၣ်တဲဘၣ်. တထံၣ်န့ၣ်ဒုး သ့သ့တနံၤ သ့သ့တနံၤ တ့ထီၣ်ဝဲဒၣ်ဟံၣ်ဃီန့ၣ်လၢ ကြၢးလၢဝၣ်နီၢ်တ့လၢဝၣ် ကြၢးလၢသ့ၣ်နီၢ်တ့လၢသ့ၣ်လီၤ တၢ်န့ၣ်ဒုး ပှၤ အဝဲပျဲၢ်ဘီၣ်ဒီးအါထီၣ်ဒီးတုၤ စှၤဝဲဒၣ်ဒ်န့ၣ်ဝဲန့ၣ် အဝဲအိၣ်လီၤ တထံၣ်န့ၣ်ဒုး ပှၤ နထံၣ်န့ၣ်ဒုး အဝဲအိၣ်ဘျီဒုး ပှၤ တနံၤတခီန့ၣ် တနံၤတခီန့ၣ် ဒ်သိးလၢနီၢ်ပစီ ထံၣ်န့ၣ်ဒုး နီၢ်ပစီထံဒုးဟဲဟးလၢ အဝဲဒၣ် အဝဲနီၢ်သဒါဖိခွါအိၣ်န့ၣ် ကၠီၤထူ ဟဲဝဲလံ တထံၣ်န့ၣ်ဒုးဟဲလၢ ကၠီၤထူကနၣ်အိၣ်ဘျီဒုး ဟဲဟးအိၣ်တကိးန့ၣ် ဟဲထံၣ်ဒီး ပှၤဒူပီၣ်သဝီတဖျၢၣ်ဒီး တအိၣ်လၢၤလဲၤဖုလဲၣ် ဟးဃုကၢ်အါ ဒ်ကၢ်ကၢ်တူၢ်လၢ ပှၤလဲၤကွၢ်ကျီတဂၤ ဟဲဝဲဒီးပျဲၢ်ဘီၣ်တဘျုး ယထံၣ်န့ၣ် တအိၣ်လၢပှၤလဲၤကွၢ်ကျီဖိတဂၤဒီး အါ တဲဝဲဒၣ်ကၠီၤထူကနၣ်ဒုး မ့ၢ်တၢ်လဲၤအိၣ်က့ၤဖုလဲၣ် အါ ပှၤတဲအီၤက့ၤတအိၣ်လၢအဖုအိၣ်လံတညါဒုး အဖုမၢလိာ်ကိးတြီလံ နထံၣ်န့ၣ် ပှၤက့ၤထီၣ်ဒီးအမိၢ်ဒီးပၢ်ပျီလီၤ အါ တဲဝဲဒၣ် လဲၤဆှၢသးနၤ တဲဝဲဒၣ် ပှၤ တထံၣ်န့ၣ်ဒုး ပှၤကွၢ် စီၤပၤဖိမုၣ်တဒါမး ပှၤကွၢ်ကျီတဂၤဒီး လဲၤထီၣ်ဆှၢအီၤနထံၣ်န့ၣ်ဒုး လဲၤထီၣ်ဆှၢတုၤလၢ ပှၤစီၤပၤဝ့ၢ်န့ၣ် တုၤလၢစီၤပၤဝ့ၢ် ကးဝဲဒၣ်ကၠီၤထူကနၣ်အိၣ်ဖုလဲၣ် ပှၤတဲအီၤဒၢးအိၣ်လၢ ဝ့ၢ်ကံကီၢ်သးတၢ်ဖီခိၣ်န့ၣ် အဝဲလဲၤလီၤတထံၣ်န့ၣ်ဒုး ပှၤလဲၤဆှၢအီၤတုၤလီၤဒုး ပှၤကၠီၤထူကနၣ်တဲအီၤ နဟဲဃုမနုၤလဲၣ် တဲဝဲဒၣ်ဒီး အ့ ဒီးတဲဝဲဒၣ် ဟဲတဂ့ၤအီၤ တဲအ့ ဒီးဟဲဂ့ၤဘၣ်သု ကၠီၤထူကနၣ်တဲအီၤ ဟဲဂ့ၤဘၣ်ဒီး သ့ဧါ ဟဲဂ့ၤဝဲယၤဒီး တထံၣ်ဃီန့ၣ် ဟဲဝဲတုၤဘျီဒုး ပှၤ တထံၣ်န့ၣ်ဒုး ဝဲထံၣ်ထီၣ်ဝဲဒၣ် ကၠီၤထူကနၣ်အမိၢ်န့ၣ် သ့ၣ်ညါဘၣ်ဟဲဆှၢန့ၢ်ဝဲဒီးတၢ်အီၣ်ဒီးတၢ်အီဒီးတဘျုးလၢ်တဲသၣ် ဘၣ်ဒီးကအီတဘျုးက့ၤ နတဲဘၣ်ကၠီၤထူကနၣ်အမိၢ်န့ၣ် ဟဲဆှၢဝဲညါန့ၣ် သဲးသၣ်တဖျၢၣ်ဂ့ၤ တဖျၢၣ်ဂ့ၤနၤတဲဒၣ်, ဟဲဆှၢဝဲဒၣ်ဒီးသဲးဘုၣ်ဒီးသဲးသၣ်ဆှၢပြး အီၣ်တကိးပှၤ တဲဝဲဒၣ် မုၢ်မး တဲဝဲဒၣ် ဖဲထံၣ်လီၤက့ၤသး ပထံၣ်ဒီးနဟးက့ၤအိၣ်လၢအံၤဒီး နတဲကျၢၤဝဲပှၤကဲယၤ တဲဝဲဒၣ်. နီၢ်ပစီၤထံတဲအီၤ အါ တဲဝဲဒၣ် ဖိဒိၣ်မုၣ်ဧၢ ဒီးပတဲကျၢၤနၤဘၣ် တၢ်နဟံၣ်အိၣ်ဃီအိၣ်ယံာ်မး ဟဲမံလၢကျဲခံသီသၢသီမး, တဲဝဲဒၣ် သးဟဲမံခံသီသၢသီဒီး သးကဟဲတုၤသးကက့ၤလၢသးအိၣ်မုာ်လီၤ ဒီး ဖဲနက့ၤဘၣ်သးတဘျီယုာ် အမုၢ်ဂၤတဲအီၤ န့ၣ် ပှၤဟဲဒီးပျဲၢ်ဘၣ်ဒီး အပျဲၢ်မုၣ်န့ၣ် ကအိၣ်ဂၤ 10 ပျဲၢ်ခွါကအိၣ် 15 ဂၤ ဟဲကူသ့န့ၣ်, မုၣ်ကနီၤဖိသၣ်ခွါလဲၤလဲၤ ပိာ်လီၤခံန့ၣ်ဒုး ပှၤတ့န့ၣ်ဒုး မုာ်မးတ့န့ၣ်ဒုး တဲဒၣ်သီသီတၢ် သ့သ့တနံၤ ဒီးကၠီၤထူကနၣ်န့ၣ်ဒုး ပှၤတ့န့ၣ်ဒုး ကၠီၤထူကနၣ်အမိၢ်တဲအီၤ ဖိခွါဧၢ, နတၢ်အံၤဒုး ဘ့ၣ်လီၤပယၤလံ, နအံၤဒုးနတၢ်ဒုး နီၢ်ပစီၤထံဒုး မ့မ့ၢ်နတၢ်ဝံမ့ၢ်နကဝံညီဧါ, အါ တဲဝဲဒၣ်မိၢ်ဧၢ, သးဝံတသ့ဒံးဘၣ်, အဝဲတ့ဒုး ဒီးနဝံတသ့ဒီးမ့ၢ်ဘၣ်မၤဒ်လဲၣ် ဒီးတၢ်ပှၤဟဲအအိၣ်ဃံအါသးလၢ န့ၣ်န့ၣ်န့ၣ် ကၠီၤပၤဖိမုၣ်နီၢ်သဒါန့ၣ် တၢ်မံၤဒ်သိးတနၤက့လီၤတဲဝဲဒၣ်, လၢသးလဲၤ လၢဖုဖးဒိၣ်ဂၤနုာ်ခါဒုး အဝဲဃ့အဲၣ်ကဒါက့ၤသးက့ၤ, တဲဝဲဒၣ်မ့ၢ်သးကမၤဒ်လဲၣ်, ပှၤသးပှၢ်တဲကိၤဝဲလၢထါယၤမိၢ်ဒီးကၢ်လီၤ ဖိခွါဧၢ အဝဲဒၣ် ခိၣ်ဖျၢၣ်တီနၤခံဒုယၤ နၤမ့ၢ်ကျၢၢ်ကျုာ်ဒီး ခိၣ်သၣ်ဃံဒုဂံၤဂုၤလီၤ တဲဝဲဒၣ်မိၢ်အ့ မၤဒ် ပၢ်တထံၣ်အီၤန့ၣ် အပၢ်တဲအီၤ ဟဲလီၤလၢပှၤဖုပှၢ်ဧၢ တဲဝဲဒၣ် အအံၤဒုး မၤဒ်လဲၣ်အံၤ ပှၤသ့ၣ်ညါဝဲလဲၣ် တဲဝဲဒၣ် ဒီးအဖံအီၤအိၣ်လၢဖၣ်ကပူၤထံန့ၣ် ကလံၤဖိဧၢ, ဒီးပှၤဟဲမၢပှၤဟဲခွဲပျီန့ၢ်မးနဟံၣ်နဃီ, မူမူနီၢ်နီၢ်ဒီးနသူၣ်တကၣ်နသးတလီၤအါ, တဲဝဲဒၣ်ကဒုး တဲဝဲဒၣ် နီၢ်ပစီၤထံန့ၣ် တဲဝဲဒၣ် အိၣ်ခိးသး တဲဝဲဒၣ် နမ့ၢ်အိၣ်ခိးဒုး ကီၢ်ထံဒုန့ၣ် ကီၢ်ထံထံန့ၣ်ဒုး အီၣ်ဘၣ်မ့ၤမံလီၤ တဲဝဲဒၣ် အဝဲဒၣ် တိၢ်န့ၣ် တဲဝဲဒၣ် နီၢ်ပစီၤထံဂီၤဒုးတလိၣ်ဘၣ် တဲဝဲဒၣ် နမ့ၢ်အိၣ်ဒ်သိးနတၢ်တဲဒုး တဲဝဲဒၣ် အံသၣ်ဒီးမ့ၤဒုး ဖီအီၣ်ကဲဒၣ်တၢ်လီၤ တဲဝဲဒၣ် ကၠီၤထူကနၣ်ဧၢ တဲဝဲဒၣ် ပှၤတထံၣ်န့ၣ်ဒုး တဲတၢ်ဘျီဒုး ဝဲမံတီၢ်အိၣ်ဖဲန့ၣ်တသီသီ, တသီသီနၤဒ်သိးနီၢ်ပစီၤထံန့ၣ်ဒုး ပှၤလဲၤမံဒီးကအိၣ်ညီလၢတနွံကဲနၤ, ပှၤတဲဝဲဒၣ် ကၠီၤထူကနၣ်ဧၢ ယဲအိၣ်တကိးနၤလၢအနွံညါ, တဲဝဲဒၣ် နဲဒုးလဲၤအိၣ်ကိးက့ၤသးတဘျီယံၤ အါလဲၤဝဲယၤ, တဲဝဲဒၣ် ဘၣ်ကိၢ်အတၢ်နဟဲအိၣ်ကိးပှၤဒီး ဒီးတၢ်နဲနဟံၣ်ယံာ်ယံာ် ယလဲၤတဘၣ်ဘၣ်ဒီးခဲကိးပၢ် တဲဝဲဒၣ် အါ တထံၣ်န့ၣ်ဒုး သးလဲၤဒီး တဲဝဲဒၣ် နလဲၤကးလဲၤကးန့ၣ်အဘၣ်လီၤ တဲဝဲဒၣ် ပှၤကျၢၤဝဲ ဘၣ်လဲၤမံသၢသီကျဲဘျီဒုး ပှၤတထံၣ်န့ၣ်ဒုး နီၢ်ပစီၤထံန့ၣ် ဒီးပျဲၢ်တဘီမုၢ်ဆၢအီၤတနံၤဟးက့ၤ ဟးက့ၤမံဝဲတသီတသီသီလၢကျဲဘျီတက့ၤတုၤလၢဟံၣ်နၤတထံၣ်န့ၣ်ဒုး က့ၤတုၤလၢဟံၣ် ကၢ်လီၤ ဖိဒါဧၢ ဒီးနလဲၤလူၤပှၤဟံၣ်ပှၤဃီဒီးသုမံတီၢ်မး တဲဝဲဒၣ်တၢ်ယံၤယါဒီး ဘၣ်မံတ့ၢ်ယံၤအသီယံၤ ကၢ်လီၤ တဲဝဲဒၣ် ဒီးပမုၢ်ဂၢ်ဖါတံၢ်ဒီးဖိခွါသိၣ်လိပှၤဒီး ပပၢ်လၢမိၢ်လၢပၢ်လီၤ တဲဝဲဒၣ် ဒီးဘၣ်ဘၣ်ပှၤတထံၣ်န့ၣ်ဒုး ဒ်သိးလၢနီၢ်ပစီၤထံအကူၣ်ဝ့ၢ်န့ၣ်ဒုး ပှၤဝဲသိၣ်လိမၤဂုၤဝဲဒၣ် အဖိအလံၤအဒူပူၤအတဝီဒုး ပှၤသ့ၣ်ညီလံၤလၢဃုာ်တဒိၣ်လၢဃုာ်ဒီးဆံး နတဲပယီၤဒၣ်န့ၣ်ဒုး ပှၤသ့လံာ်သ့လဲၢ်ကနၤ တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤဘၣ် တထံၣ်န့ၣ်ဒုး ပှၤတထံၣ်န့ၣ်ဒုး ဝဲအိၣ်အိၣ်ဝဲဒၣ်န့ၣ်ဒုး ပှၤတဲဝဲဒၣ်ဖုဧၢ တဲဝဲဒၣ် တမ့ၢ်မးလၢဒိးတကး ဒိးတကဲးအိၣ်ဘၣ်အံၤ တဲဝဲဒၣ် ဒိးတကးအိၣ်ဘၣ် ဒိးတကးမ့ၢ်အိၣ်န့ၣ် ဟဲလံ အါ ဟးကြီဟးကမီၤဒံး ပာ်ဃုနၤတဘၣ်ဘၣ် ပှၤတထံၣ်န့ၣ်ဒုး ဝဲအိၣ်တမုာ်ဘၣ် တထံၣ်န့ၣ်ဒုး ဒ်သိးလၢ အဝဲဒၣ်အလံၤန့ၣ် လံၤကၠီၤထူကနၣ်ဘၣ် ပှၤ ဒီးဝဲတဲဝဲဒၣ်ဖုန့ၣ်နၤ လဲၤထီၣ်လၢဖုဝ့ၢ်ပူၤ တဲဝဲဒၣ်ဖုဧၢ တဲဝဲဒၣ် ပှၤကညီလၢ ဒိၣ်တၢ်ဒိၣ်ဒိၣ်ထီထီဖျါဖျါလၢ်လၢ် ပှၤကညီလၢအသွီန့ၣ် ဃုန့ၢ်သးနီၣ် 100 200 နၤသရၣ်အံၤ ဒီးပှၤလီၤကူဝ့ၢ်ပူၤဒုး ကအိၣ်ဝဲဒိၣ်ဒိၣ်ထီထီအိၣ် ပှၤဃုယွ့ထီၣ်န့ၢ်ဝဲဘျီဒုး ပှၤ ဒီးဖုဝ့ၢ်ဒီဘျီယွ့န့ၢ် 200 ပှၤ တထံၣ်န့ၣ်ဒုး မၤလိဝဲဒၣ်နၤဧၢ, တထံၣ်န့ၣ်ဒုး ကၠီထူကနၣ်မၤလိဝဲဘျီဘီန့ၣ် ပှၤအံၤဒုး တဲဝဲဒၣ်အံၤဒုး သုဘၣ်တ့ထီၣ်ဒီးချံဒီးပျၢ် တထံၣ်န့ၣ် အပျဲၢ်အဘီၣ်န့ၣ်ဒုး 200 န့ၣ်ဒုး တ့ထီၣ်ဝဲချံဒီးပျၢ်ဂၤဘ့ၣ်ဂၤဘ့ၣ်ခးလိဒၣ်နၤ တထံၣ်န့ၣ်ဒုး ပှၤတနီၤနီၤဒုး စုဘျၢအိၣ်က့ၤ, တနီၤဘျၢဝဲ ပှၤတ့ထီၣ်ဝဲဒီးကျိဘိဒီးသ့ၣ်နၤ ခးလိတၢ်ခးကဲကွ့ ပှၤ ဒီးမၤလိတၢ်လူၤဝဲဒၣ် ပျီဖးလဲၢ်ပူၤချၢၣ်ဖးဒိၣ်ကဒုန့ၣ်နၤလၢ အဝဲဒၣ်ကၠီထူကနၣ်လဲၤမၤလိတၢ်န့ၣ်မးမး ဒီးက့ၤဒီး ပှၤဒီးပျဲၢ်ဒီးဘီၣ် တ့လီၤဝဲဒီးတၢ်လီၢ်တၢ်ကျဲနၤ ပှၤ ဒ်သိးလၢ ကၠီထူကနၣ်န့ၣ်ဒုး ဝဲဖးလံာ်တဘ့ၣ်နၤ ဝဲဖးလီၤလၢအဖုလံာ်တဘ့ၣ်နၤ ဝဲဖးလီၤလၢလံာ်တဘ့ၣ်ဒီးပှၤ ထံၣ်ဒုးသးမ့ၢ်တ့ထီၣ်ကျိတခိၣ်ဒုး ဝဲဖးခီ မ့ၢ်အပျဲၢ်တ့ပၠးခီ ဖးခီတ့ ကန့ၣ်ကန့ၣ် အပျဲၢ်တ့နီၣ်ဝံၤပူၤနၤန့ၣ် ဝံၤဘျီဒုးဘၣ်မၤဒီးဘျါအ့ၣ်ကန့ၣ်ဘျီဒုး ပျဲၢ်မဃုနီၣ်ပှၤဘၣ်လၢာ်ကၠီဖ့ကလ့ တထံၣ်န့ၣ်ဒုး ပှၤပျဲၢ်ဃုန့ၢ်အီၤဘၣ်လၢာ်လံ ထံၣ်န့ၣ်ဒုး ပှၤတထံၣ်န့ၣ်ဒုး ဒ်သိးလၢ သးကခါပၠးထံၣ်နၤ သးဖုအလံာ်တဘ့ၣ်ဒီးကျိခိၣ်ဒုး ပှၤဒ်သိးလၢထိၣ်ပိာ်ဘိတဘ့ၣ်လၢ ပသ့ၣ်က့ၤခံနၤ ဖျါန့ၣ် တုၤမုၢ်ကျၢၤလီၤ နဲတုၤဆၣ်ခံလဲၣ် ဖျါကိးဝဲ ပူ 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 ပှၤ တဲဝဲဒၣ်ကၠီထူကနၣ်ဒဲး ပျဲၢ်သ့ၣ်ဘီၣ်သ့ၣ်ဧၢ သးကရှါပၠးတထံၣ်နၤ ထိၣ်တဘ့ၣ်န့ၣ်ဒုး အါ ပျဲၢ်ဘီၣ်တဲအီၤ တၢ်ဖးယံၤတၢ်ဖးထီနခးကဘၣ်အါဘၣ်ဘၣ်ဒုး သးကျိဒုးသးဖု လံာ်တဘ့ၣ်ဒုးသးကမၤပၠးဝဲထံၣ် ပှၤမ့ၢ်တထံၣ်န့ၣ်ဒုး ကၠီထူကနၣ်ဆဲးလီၤဒီးတၢ်ဖျၢၣ်ရူးဒီးအကျိပိဒီး တၢ်ဟံးဟံးညီန့ၣ် ပှၤ တၢ်ညီထိၣ်ပိာ်မိၣ်ဘ့ၣ်သးနၢ ပှၤသဲၣ်ဖးညီခံခ့ခွးလီၤတဲာ်ပီ ပှၤပျဲၢ်ဘၣ်လဲၤစံၣ်စံၣ်ဘျဲၣ်စံၣ်ဘျီဒီးလဲၤကွၢ်အၢအၢမ့ၢ်အဂ့ၤကၠီပၠး ခံခီခွးအါ တထံၣ်န့ၣ်ဒုး ကဲထီၣ်လံ ချံး ဝါ ကခဲဒုးကၠီထူကနၣ်န့ၣ်ဒုး မၢပျဲၢ်ထၢလီၤနၤထံၣ်န့ၣ်ဒုး ပှၤလဲၤကူးသ့ၣ်လဲၤကူးဝါ ပှၤလၢချၢၣ်ဖးဒိၣ်ခီၣ်ထံးန့ၣ်ဒုး ဘၣ်ကွၢ်လီၤဒီးဝ့ၢ်ဒုးဘူးဝဲကဲလဲၣ် ပှၤချၢၣ်ဖးဒိၣ်ခိၣ်အိၣ်န့ၣ်တၢ်ကၠိခိၣ်န့ၣ် ပှၤတ့လီၤဝဲဒၣ်ဒီးအတၢ်လီၢ် အတၢ်ကျဲနၤ အပျဲၢ်ဘၣ်န့ၣ်ဒုး ပှၤသ့ၣ်ညါဘၣ်တ့ထီၣ်ဝဲကျိဘိသ့ၣ်နၤဂၤဆိဂၤဆိဘၣ်မၤယါန့ၣ်ဒုး ပှၤကညီ 200 ဘျဲၣ်ဒုး ပြးဝံၤ ညီကိးဂၤဒဲးနၤထံၣ်န့ၣ်ဒုး ဝံၤလံ တထံၣ်န့ၣ်တ့ဝဲဝံၤဒုး ပှၤကခီၣ်ဆၢပလူဒိးတကးဒုးကဟဲ အဘျီဘျီမ့ၢ်ဧါ ပှၤ တထံၣ်န့ၣ်ဒုး ပလူဒိးတကးတဒူၣ်ဒုး ဟးဃုအီၣ်ဆူးဟးဃုအီၣ်ဆၣ်တဘၣ်ဘၣ် နၤထံၣ်န့ၣ်ဒုး ဟးဃုဆၣ်တဘၣ်ဒုး ဟးတရံး ပှၤဝံၤတဖျၢၣ်ဝံၤ တဖျၢၣ်တဖျၢၣ်ဝံၤတဖျၢၣ်နၤထံၣ်န့ၣ်ဒုး ပှၤ တထံၣ်န့ၣ်ဒုး မၤလဲၣ် ဟးဃုဆၣ်ပှၤခူပှၤဝ့ၢ်န့ၣ်ဒုး ပှၤ ဝဲလဲၤတိၤလၢ ပှၤဝ့ၢ်လၢန့ၣ်တဖျၢၣ်ဒုး ပှၤကနၣ်ဝဲဒၣ် ဝ့ၢ်တဖျၢၣ်ဒုး တၢ်လီၤဟိလီၤကြီလဲၤဃုဖီၣ်ပၠးပှၤကညီန့ၣ် တၢ်န့ၣ်တဂၤခံဂၤဒုး ဝဲလဲၤအီၣ်နၤဒ်န့ၣ် ပှၤတထံၣ်န့ၣ်ဒုးလဲၤအီၣ်နၤ တဟ့ၣ်ဒီးမၤဒ်လဲၣ် တဲပှၤမၢလီၤလံ တထံၣ်န့ၣ်ဒုး ပှၤမၢလီၤဘျီဒုးလဲၤ လဲၤဘျီဒုး တဟဲလၢၤ နလဲၤအိၣ်ကိးနံၣ်နံၣ်ကၠီလါလါကၠီ ပှၤတၢ်တဟဲဘၣ်နၤထံၣ်န့ၣ်ဒုးက့ၤ ပှၤတဲဝဲဒၣ်မုၢ်သ့ၣ်တခွါသ့ၣ်ဧၢ တဲဝဲဒၣ် သးကက့ၤလီၤ သးအိၣ်ခိးဒၣ်ဘျဲလံ ဒီးသးပျဲၢ်ဒီးသးဘီၣ်ဒုး ပှၤတထံၣ်န့ၣ်ဒုး အၢ ဒီးဖိဒိၣ် ပှၤကၠီပာ်တဲအီၤဟဲလၢၤက့ပၠးလဲၣ် တဲဝဲဒၣ်တၢ် သုအိၣ်ခိးဒၣ်န့ၣ် တလါခံလါလံဒီး မူကန့ၢ်လၢအနံၣ်လံဒီး အဝဲဒၣ် နဟဲလၢပၠးလီၤ တဲဝဲတၢ်အံၤဒုး ယံာ်ဒီးဒ်သိးလၢကၠီထူကနၣ်န့ၣ်ဒုး ဘျံးခိၣ်ဟးက့ၤလီၤနၤ ထံၣ်တပျဲၢ်တဘီၣ်တခ့ဒီးပှၤဒုး ဟးက့ၤ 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 တုၤဝဲလၢ အတၢ်လီၢ်အတၢ်ကျဲလၢ အဝဲဒၣ်ချၢၣ်ခီၣ်ထံးဘျီလၢအတ့ကျိတ့ဝၢ်န့ၣ် ထံၣ်န့ၣ်ဒုး ကၠီထူကနၣ်ဟးက့ၤတုၤလံ ဘျီဒုးဟးက့ၤတုၤဘျီဒုး ပၢ်တဲဝဲဒၣ်ပျဲၢ်သ့ၣ်ဘီၣ်သ့ၣ် ပတီၢ်တ့ ကျိဘိသ့ၣ်နၤဝံၤလံ တဲဝဲဒၣ်အံၤဒုး ပက့ၤလီၤအိၣ်က့ၤလၢဒူပူၤသဝီပူၤ ကျဲလၢအဝဲဒၣ်တၢ်ဟဲတၢ်ဟဲန့ၣ်ဒုး အိၣ်အိၣ်တုၤလၢဝးဘှ့ၣ်န့ၣ် ပှၤအပျဲၢ်အဘီၣ်တဘျီဆီလီၤသးလံ, ဒ်သိးလၢ ကၠီထူကနၣ်န့ၣ် အပျဲၢ်အဘီၣ်ဆီလီၤသးဘျီဒုး ပှၤ တထံၣ်န့ၣ်ဒုး တၢ်ထဲတၢ်တက့ၤနီတမံၤဘၣ် သုဝဲအိၣ်ခိး နၤတထံၣ်န့ၣ်ဒုး အိၣ်ခိးဝဲကနၤ တထံၣ်န့ၣ်တၢ်ထဲဘၣ် တထံၣ်န့ၣ်ဒုး ဆါညါခဲအံၤဒုး ဖိသ့ၣ်လံၤသ့ၣ်ဧၢ, ကၠီထူကနၣ် အံၤဒုး ဖုဖုမံၤလၤကပာ်တီၢ်ဖဲကတဲခဲကိးထါဒီး ကၠီထူကနၣ်ဒုး ပကပာ်တီၢ်ဖဲလီၤ. တၢ်ဆါညါခဲအံၤဒုး ခဲကိးတဟါဒီး ဖုဖုမံၤလၤကစးထီၣ်တဲဒီးကၠီထူကနၣ်လၢအကူးလွံၢ်နၤ ခဲကိးတဟါဒုး တုၤထီၣ်လၢအကူးလွံၢ်လံ ခဲကိးတဟါန့ၣ်ဒုး ပှၤကညီလၢကနၣ်ဖုမံၤလၤတၢ်လၢပျၢၤအံၤန့ၣ် မၤသ့အီၣ်သ့မၤထီၣ်ထီၣ် ပူၤဒုပူၤဒါ ပူၤဆူးပူၤဆါခဲလၢာ် တၢ်ဘျုးလီၤကိးဂၤဒဲး.